ကဲဂီၤနံၤဟါနၤလၢအဂ့ၤ, တနံၤညါပတိၢ်နီၣ်သးဒီးဖုဖုထံၣ်လီၤ Karen Story သီဘျီလံ, ဒီပုၢ်ဒီဝဲၢ်မုၢ်ဂၤဖးတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် ဖုဖုထံၣ်လီၤ Karen Story ကတဲလီၤန့ၢ်က့ၤသုဘၣ်ဃးလၢ ဖုအံသၣ်ဒီးအတၢ်သံတၢ်ဘၣ်နီၤ. ဘၣ်ဃးလၢဖုအံသၣ်တၢ်သံတၢ်ဘၣ်အံၤ နီၣ်ဂံၢ်ခံကူာ်တကူာ်နီၤ ဒီပုၢ်ဒီဝဲၢ်. အဃိန့ၣ်ဒီးတချုးလၢတၢ်တဲဝဲဒၣ်ခါန့ၣ် ဒ်သိးညီနုၢ်အသိးလီၤ ပှၤအသီသီဖိ မ့ၢ်နုာ်လီၤကနၣ်ဘၣ်ဝဲ ဖုဖုထံၣ်လီၤ Karen Story YouTube channel တဂၤလၢ်လၢ်န့ၣ်ဒီး သးပ့ၤနီၣ်ဟ့ၣ်ဂံၢ်ဘါလၢ subscribe ကိး like ကိး share တဂ့ၤနီၤ ပှၤအသီသီဖိသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် တမံၤတမံၤဂ့ၤ ပတမၤယံာ်မၤနီၢ်သးလၢၤဘၣ်နီၤ ကလဲၤကနၣ်ကွၢ်လၢတၢ်တဲတဘျီဖိ ပှၤတဘျီန့ၣ်နီၤ ဘၣ်ဃးလၢဖးကွီန့ၣ်နၤ ပာ်လီၤသးလၢ လဲၤထီၣ်ဟုၣ်ဝဲနီၢ်ဒ့မုၣ်လၢနီၢ်ဒ့မုၣ်တဝီန့ၣ် ကိးထီၣ်လိာ်သးဒီးပျဲၢ်ဘီၣ်ဂၤ 20 ဘျဲၣ်ဘျဲၣ်နီၤက့ၤတဝဲ, တဲလိာ်သးဘၣ်နၢ်ဘၣ်နၢ်လီၤန့ၣ် နၤထီၣ်ဝဲလၢတဝီခိၣ်ထီၣ်တဝဲ, ထီၣ်ဝဲလၢတဝီခိၣ်ထီၣ်န့ၣ်နီၤ ဘၣ်ဃးလၢ ပကတဲမးဖုအံသၣ်န့ၣ် အိၣ်ဝဲဟံၣ်လၢတဝီဃၢၤသ့ၣ်ညါဘျီဃီလီၤ. ဘၣ်မနုၤဃိလဲၣ်နီၤ တၢ်ကဲထီၣ်သးဒီး ဖးတယီၤဒီးနီၢ်ဒ့မုၣ်အဟံၣ်ဖိဃီဖိန့ၣ် ဘၣ်ဃးလၢဖုအံသၣ်န့ၣ်နီၤ လဲၤအိၣ်တကိးဝဲသ့ၣ်န့ၣ် သ့ၣ်ညါဘျီဃီလီၤ. တၢ်တနံၤန့ၣ်မၤသးလၢ မုၢ်လီၤယၢၤဘီဘီဆၢကတီၢ်န့ၣ် ဖုအံသၣ်န့ၣ်နၤ ကတဲာ်ကတီၤထီၣ်သးနီၤ ဒီးမိၤကျိဖျၢၣ်ဃဲဃဲဃဲ ထိလီၤခိၣ်လီၤနၤ လဲၤဝဲဒၣ်လၢဖးတယီၤဟံၣ်တဝဲ, လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, ဖုလံၤ ဒီးဖျီၣ်ဖုလံၤနၤအံၤ အီၣ်ဝံၤလံဧါဒီး, အပှၤအီၣ်ဝံၤလံဧါဖု, တနံၤညါဒီး လဲၤခူၣ်ဝဲဒၣ်ခုၣ်ခိၣ်နွဲၣ်ခိၣ်ဒီးလီၤ ဘှံးညီတစဲးဖိယဲနၤ, အပှၤပလီၢ်သးအီၣ်တဟါညါအံၤ သနာ်က့မ့ၢ်သ့မ့ၢ်ဘၣ် လဲၤအိၣ်ကွၢ်လၢဖုဟံၣ်တဘၣ်လဲၣ် တနၤညါအံၤ, နသုဟံၣ်ဖိဃီဖိတဒူၣ်န့ၣ်မ့ၢ်နီၤ. ပှၤတဘျီန့ၣ်နၤ ဖးတယီၤဒီးမိၢ်ဒီး ဒ့မုၣ်န့ၣ်ဒၣ်ဧၢ ကနၣ်တံၢ်ဒၣ်ယၢ်ခီ ယၢ်ခီ ယၢ်ခီနၤ, အပှၤဘၣ်မ့မ့ၢ်ဧါဒီး ဖုထံၣ်ယၤဒီးဘၣ်လဲၣ်ဒၣ်အံၤ, အုယၤအုယၤ, တဘျီန့ၣ်ဖုအံသၣ်န့ၣ်နီၤ ကွၢ်နီၣ်အကပိာ်ကပၤဝးဝးဝးနၤ ထံၣ်တၢ်နီတမံၤလီၤဒီး ဆွံနၤအိၣ်ဘူးသးဝဲဃဲဃဲ ပူၤဝဲဒၣ်အိၣ်တဘျီဖုလံၤ, ဘၣ်ဃးလၢတဝီလၢ်ခီနီၤ ဘၣ်တၢ်ကိးမံၤလၢ ဖးကွီ, ဖးကွီ, ဖးကွီတဂၤန့ၣ် ဘၣ်သ့ၣ်သ့ၣ်တဟါညါအံၤ ကဟဲထီၣ်လီၤ နသုဟံၣ်ပူၤဧါဒီးတဲတဘၣ်ဘၣ်. ပှၤဒီးအါထီၣ်တက့ၢ်မ့ၢ်နီၤ သနာ်က့န့ၣ်နၤ, သးမ့ၢ်တဲညီနသုလိၤလိၤန့ၣ် ကဟဲထီၣ်ဟုၣ်ဝဲဒၣ်ဘၣ်ဃးလၢနီၢ်ဒ့မုၣ်တဂၤအံၤလီၤ. မၤသးဒ်သိးဖုန့ၣ် အသူၣ်အသးကဲထီၣ်သးဒ်န့ၣ်မ့ၢ်နီၤ တဲပလီၢ်ပာ်စၢၤသုလီၤ. တၢ်ပလီၢ်ဂ့ၤန့ၢ်တၢ်အူလီၤ. ပှၤဝဲကွၢ်ဂ့ၤဝဲဒီးန့ၢ်ဘုၣ်လီၤ. သနာ်က့န့ၣ် ကဟဲထီၣ်ဟုၣ်န့ၢ်နၤလၢနဟံၣ် သနာ်က့တနၤညါအံၤန့ၣ် တဲအီၤညီနီတဂၤတဂ့ၤ. အဝဲဒီးခဲမုၢ်ဆ့ၣ်မးဒီး ဖုကတဲပီၣ်တၢပီၣ်တဝီသူၣ်က့သးပှၢ်တစဲးဖိ တနၤညါအံၤန့ၣ် မ့ၢ်သ့ဘၣ်န့ၣ် လဲၤအိၣ်လၢဖုဟံၣ်န့ၣ် အဝဲဒီးမုၢ်ဟါလီၤလံမ့ၢ်နီၤ. သနာ်က့ဒီးကတဲာ်ကတီၤထီၣ်ဆိ နသုယၣ်ဒီးလီၢ်မံခိၣ်တခၢၣ်, မ့ၢ်လီၤန့ၣ် လဲၤမံအိၣ်တကိးဖုလၢန့ၣ်တနၤညါအံၤ, သနာ်က့န့ၣ် နမ့ၢ်တနာ်ဘၣ်န့ၣ် ဘူးထီၣ်လၢဖီဖီမုၢ်ဂ့ၤကီးန့ၣ် ဖဲနဟံၣ်အံၤမ့ၢ်နီၤ ပကက့ၤကွၢ်ဟုၣ်တၢ်တပာ်အံၤဖိဖုလံ, နကထံၣ်ဘၣ်လီၤ ဖုတဲ. ပှၤတဘျီန့ၣ်နီၤ ဖးတယီၤန့ၣ် နာ်အီၣ်ဝဲဘၣ်ဃးလၢဖုအံသၣ်လီၤ. ဘၣ်မနုၤဃိလဲၣ်နီၤ ပာ်လၢညါကနီၤ နာ်အီၣ်ဝဲဖုအံသၣ်တဲာ်တဲာ်ဖျုဖျုလီၤ. တဘျီန့ၣ်နၤ တဲထီၣ်ဝဲမိၢ်ဒီးဒ့မုၣ်န့ၣ် ကဲမၤတဘၣ်ဘၣ် မိၢ်ကဲဒ့မုၣ်, ဒ်သိးဖုဖုတဲဒုးဘၣ်ဒီးကဘၣ်နာ်အီၣ်လီၤမ့ၢ်နီၤ. ဖုဖုလၢညါလၢပပၢ်စိၤလံ တချုးပပၢ်သံဘၣ်ခါန့ၣ် နာ်အီၣ်ဝဲဒၣ်ဖု ဖုတုၤလီၤတီၤလီၤလီၤမ့ၢ်နီၤ. အဝဲတချုးလၢတၢ်ကဲထီၣ်သးဒံးဘၣ်န့ၣ် ဖုန့ၣ်ဟ့ၣ်ပလီၢ်ပာ်လီၤ. အဝဲဒီးပကလဲၤမံအိၣ်တကိးဒၣ်ဖုတနၤညါအံၤ မိၢ်တဲဝဲ ဒီဖိမိၢ်နီၤ, သၢဂၤန့ၣ် ဟံၣ်ဖိဃီဖိတကဆိးန့ၣ်နီၤ တဲထီၣ်သးဘၣ်နၢ်ဘၣ်နၢ်နၤ ကၠီထီၣ်ဝဲဒီးချီၣ်ဒီးယၣ်ဒီးခိၣ်တခၢၣ်တဲဝဲ ပိာ်ထီၣ်ဝဲပကတဲမးနီၤ ဖုအံသၣ်က့ၤလၢဖုအံသၣ်ဟံၣ်တဲဝဲ ဟဲက့ၤကျဲဒီးဘၣ်ဝဲဖဲတဝီသးပှၢ်ဟံၣ်ကတီၢ်ထဲန့ၣ်, တဘျီန့ၣ် တဝီသးပှၢ်န့ၣ်ကွၢ်လီၤဝဲနၤဧၢ, ဒီးဖျီၣ် အဝဲ ဖု ဒၣ်အံၤ ဒီဒူၣ်ဒီထၢတယၤတဘၣ်လဲၣ်နၤ, အါ တမ့ၢ်ဒ်တၢ်ဂၤဘၣ်, နတဝီသးပှၢ် အဝဲတနၤညါဒီးဖးတယီၤဒီးအမိၢ်ဒီးဒ့မုၣ်ကလဲၤမံအိၣ်တကးယၤ ဒီးသးဒီးသူၣ်က့သးပှၢ်ထီၣ်လံ, အိၣ်ဒီးနီၤ တမူတကိးတအိၣ်မတၤတအိၣ်ဒၣ် လဲၤမံအိၣ်တကိးယၤဒ်လီၤ ဘၣ်ကိၢ်ဘၣ်ဂီၤတၢ်ကီတၢ်ခဲအိၣ်နီတမံၤဘၣ်တဲဝဲ တဘျီန့ၣ်နီၤ က့ၤဝဲတုၤဒၣ်လၢ ဖးဖုအံသၣ်ဟံၣ်လီၤန့ၣ်နီၤ, ဆ့ၣ်နီၤအိၣ်ဘှံးအိၣ်သါဝဲတပာ်ဖိနၤ, တဘျီန့ၣ် ဖုအံသၣ်န့ၣ် တဲထီၣ်ဝဲဖးတယီၤန့ၣ် ကဲဟးနီၢ်ကၠိၣ်တဂ့ၤအီၤ, သနာ်က့န့ၣ် ဖုကလဲၤထီၣ်ကွၢ်လၢတၢ်လူၢ်ကပၤလိၤတဘျီဝဲနၤဝါ, တနံၤညါဒီးဖုကျီဝဲနၤဧၢ ဝါဘျၣ်ဆါတဘိခံဘိနၤ, အဝဲဒီးကဘၣ်လဲၤထီၣ်တွံၢ်လၢာ်န့ၢ်က့ၤထံဖုလံ တဘျီန့ၣ်နီၤ ဖးတယီၤန့ၣ် အၢၣ်လီၤအီလီၤဝဲဒၣ်မၤကတဲမးနီၤ, ဖုအံသၣ်မတၤဝံၤဘျီနၤ, အိၣ်ဘှံးအိၣ်သါက့ၤဝဲနီၤ ဟံၣ်ဖိဃီဖိသၢဂၤန့ၣ် ဖဲဖုအံသၣ်ဟံၣ်တဲဝဲ, ဖုအံသၣ်န့ၣ် ဝံထီၣ်ဝဲဒီးထၢၣ်မီၤဖိအီၣ်ဝဲ မီၤကျိဘျီန့ၣ်ခုၣ်လံလိၤနီၤ, ထူလီၤခိၣ်လီၤနီၤ ထီၣ်ဖဲတၢ်ကပၤလိၤနၤ, ကၠီဖု, ကၠီဖု, ကၠီဖုနီၤ, တရံးဒၣ်ယၤခီ, ယၤခီ, ယၤခီနၤဧၢ, ပှၤတဘျီန့ၣ်နီၤ နၢ်ဟူထီၣ်လၢ ပှၤတဲတၢ်သီၣ်မၤသးသီၣ်တဒိၣ်ဒီးယိၣ်ဘၣ်တဲဝဲ ပှၤတဲတၢ်သီၣ်သ့ၣ်တဖၣ်န့ၣ်နီၤ မၤဘၣ်ဝဲဒၣ်ဖုအံသၣ်သးန့ၣ် အိၣ်ဒၣ်လၢတၢ်လူၢ်နီၤ ခံဖျၢၣ်ကဆိးန့ၣ်နီၤ တၢ်လီၢ်တီၤန့ၣ် ကဟံးဒ်သိးဃ့မဲသ့ၣ်အါမးတဲဝဲ ဖုပကတဲမးနီၤ အံသၣ်န့ၣ်နၤ လဲၤထီၣ်နီၤ ဒီးဝဲနၢ်ကယီကယီကယီနၤ, တဘျီန့ၣ်နီၤ မ့ၢ်လဲၤထီၣ်လိၤလိၤဒုး ဘၣ်သ့ၣ်သ့ၣ်ပှၤသ့ၣ်တဖၣ်အံၤနီၤ ကထံၣ်ချုးယၤဒုး ဘၣ်သ့ၣ်သ့ၣ်တညီဒီးယဲၢ်ဘၣ်နၤ, သးကဘၣ်မၤလၢသံခံဟီနီၤ, ဖုအံသၣ်န့ၣ်ကမၢထီၣ်ဝဲဒၣ်မီၤကျိဖျၢၣ်ဃဲဃဲနီၤ တချုးထီၣ်သံအီၤခါနၤ ပဒိးပဒ့အီၣ်တၢ်ဒီးက့ၤတဲဝဲ, ထိၣ်ကဖၣ်သၣ်ကမဲာ်အီၣ်တၢ်တဖျၢၣ်ဖိလီၤနၤ ဖုအံသၣ်န့ၣ်ထီၣ်သံလီၤတဲဝဲ ဖုအံသၣ်န့ၣ်ထီၣ်, ထီၣ်, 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 ထီၣ်နၤ တုၤလၢသ့ၣ်ကြၢးပူၤန့ၣ်ဃဲ, ဃဲ, ဃဲ, ဃဲနီၤ, ကိးဂၤလီၤကၠိနီၤန့ၣ်ထံၣ်ဝဲနီၤ ဘၣ်ဃးလၢဖးကွီဒီးပှၤဂၤ 20 ဘျဲၣ်ဘျဲၣ်န့ၣ်တဲဝဲ ပှၤအီၣ်မ့ၤအီထံဒီးတနီၤ တဲာ်မူထီၣ်သးဒီးသံဒီးတနီၤတဲဝဲ, ဘၣ်နီၤနီၤန့ၣ်နၤ အပှၤအဝဲဒုးကဲထီၣ်ဝဲနၤဧၢသရၣ်, တချုးမုၢ်ဟါဒံးဝဲဒုး ဘၣ်နုာ်လီၤတဝီပူၤလီၤ. တဘျီန့ၣ်နီၤ ဘၣ်နီၤနီၤတဲထီၣ်ဝဲအပှၤ, မၤလၢပဖိမုၣ်တကွၢ်နၤသု, ပဟုအီၣ်ဒၣ်ဒုး ပကမၤညီညီညီယၤဒုးကဲထီၣ်ဝဲလဲၣ်. မၤလၢပှၤမံလၢပှၤနီၢ်သူၣ်နီၢ်သးဘၣ်န့ၣ် မၤသးကိးညါတစဲးဖိ, မၤမုၢ်ဟါလီၤခဲလီၤ နကလဲၤလၢကဲထီၣ်ဝဲလဲၣ်, ပှၤဒူဖိတဝီကထံၣ်ကျိၤဘၣ်တညီဘၣ်. မ့မ့ၢ်လၢသရၣ်ဖးကွီအဂီၢ်န့ၣ် တၢ်ကီတၢ်ခဲတအိၣ်နီတမံၤဘၣ်. မ့မ့ၢ်လၢနၤပှၤအဂီၢ်တညီဘၣ်. ခဲကိးပှၤဒူဖိတဝီကလူၤကျီဝဲဒီးဃဲကိးဝဲဒီးဘီနီၤ. တဘျီန့ၣ်နီၤ ဖးကွီန့ၣ်နံၤထီၣ်မး, ကဲ, ဒ်သိးနီၤ သးပုၢ်ဒ့တဲဒီးမ့ၢ်ဒီးက့ၤ, မုၢ်ဟါလီၤဒုးတညီဒီးက့ၤဘၣ်, မ့ၢ်မၤမၤလၢပဖိမုၣ်နကွၢ်နၤလီၤ ပဟုအီၣ်တၢ်တဘၣ်စှၤယံၤ, ပဒူဒီးပကဘၣ်ဖျဲၣ်ဒီးပကဘၣ်ချ့ဒီးပကဘၣ်စှၤဒီးယံၤနီၤ. တဘျီန့ၣ်နီၤ ဒီးတဲနံၤဒီးတဲအ့နၤဧၢ, ဘၣ်နီၤနီၤန့ၣ်နီၤ မၤသးရံးထီၣ်ကယီယီလံနီၤ. ဖုအံသၣ်န့ၣ် အိၣ်လၢသ့ၣ်ကြၢးပူၤန့ၣ်ဃဲဃဲဃဲနီၤ ပှၤကွၢ်လီၤကၠိဝဲဒၣ်ဖးကွီဒီးပျဲၢ်ဘီၣ်သ့ၣ်တဖၣ်န့ၣ် ဂ့ၤဂုာ်မၤခိၣ်ဒီးယ့ၢ်လီၤ. သွံၣ်လိၤလၢသးလံၤန့ၣ်နၤ ဘၣ်သိၣ်ဘၣ်သီသုစဲးဖိ, သုဒၣ်အံၤကွၢ်လီၤသုနၤ ညၣ်ဘီဘီဖိလီၤ. အိၣ်မူဒၣ်အံၤလၢကမၤအၢမၤသီတၢ်နၤဧၢ, ဆိကမိၣ်ဆိကမးတၢ်လၢတဂ့ၤတဝါဘၣ်ဒုးညီဘၣ်တညီဘၣ်. တိၢ်နီၣ်ဒီးဖုဒုးသုကဒွးကဘၣ်တဂၤဂၤဒၣ်ဝဲဖုလံနီၤ. ဖုအံသၣ်န့ၣ်အိၣ်လၢသးပူၤလီၤနီၤ. တဘျီန့ၣ်ဖုအံသၣ်န့ၣ် တဝံဒိၣ်ခံကဘၣ်နီၤ ကွၢ်ဒီးယၤခီ ယၤခီ ယၤခီတဖျၢၣ်ဖိလီၤနၤ. စံၣ်လီၤဝဲဒၣ်လၢသ့ၣ်ခီၣ်ထံးန့ၣ်နီၤ ကယီကယီနီၤ တုၤဝဲသ့ၣ်ခီၣ်ထံးလီၤန့ၣ် ထိၣ်လီၤကိၣ်က့ၤဒီးဝဲလၢတဝီပူၤန့ၣ်ဝဲ တဘျီန့ၣ်နီၤ က့ၤလီၤတုၤဝဲဒၣ်လၢတဝီလီၤန့ၣ်နီၤ ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ မ့ၢ်ဘၣ်တဲလၢဖုန့ၣ်နၤ တသ့ၣ်ညါသ့ၣ်ခိးဝဲနီတဂၤဘၣ်. ပှၤသ့ၣ်ညါတၢ်န့ၣ်နီၤ မ့ၢ်ဝဲဒၣ်ဖုအံသၣ်တဂၤလီၤတဝဲ. ဖုအံသၣ်န့ၣ်နၤ တုၤလၢက့ၤတုၤဖဲဟံၣ်လီၤနၤ ဘၣ်ဃးလၢဖးတယီၤန့ၣ် ကွၢ်ဃီၤဝဲနၤ, ဒီးဖျီၣ်ဖု, ဒီးတဲလဲၤထီၣ်ယီၤဝၣ်ဒီးနဝၣ်တပာ်လဲၣ်ဖု ဘၣ်ကိၢ်ဘၣ်ဂီၤတဂ့ၤ ဖုလံၤ. ဘၣ်ဃးလၢပှၤကဟဲမၤအၢမၤသီနသု ပှၤကဟဲဟုၣ်ဟဲဘျၣ်ဝဲဒ့မုၣ်အံၤ ကတီၤဘၣ်သးလၢတဝီကတီၢ်ထံးလံ. လၢတၢ်လူၢ်ဖိခံဖျၢၣ်န့ၣ်အကဆိးန့ၣ် ကမ့ၢ်ဧါဒီးဖု, မ့ၢ်လီၤမ့ၢ်လီၤဖုလံၤမုၣ်ကဲ အဝဲဘၣ်ကိၢ်ဘၣ်ဂီၤတဂ့ၤနီၤ ဒ်သိးဖုတဲတ့ၢ်သုလီၤ သုကပူၤဖျဲးဘၣ်ဝဲဂ့ၤဂ့ၤလီၤ. ကဲဖးတယီၤ နၤဒီးမံဆိဆိတဂ့ၤအီၤ ဖုတဲ နမိၢ်ဒီးဒ့မုၣ်ဒီးမ့ၢ်ဘၣ်မံဒီးမံဆိဒၣ်ဝဲ, အဝဲတနၤညါအိၣ်ခိးကွၢ်ကွၢ် သနာ်က့န့ၣ် နကထံၣ်ဘၣ်ဝဲလီၤနီၤ ပှၤသ့ၣ်တဖၣ်န့ၣ် သနာ်က့မၤပ့ၤပိာ်နီတမံၤတဂ့ၤ. ဒ်သိးဖုတဲတ့ၢ်နၤအသိးလီၤ ခဲမုၢ်ဆ့ၣ်ဒီးကလဲၤထံၣ်လိာ်သးတဝီသးပှၢ်တပာ်အံၤဘိ တဘျီန့ၣ်နီၤ အိၣ်ခိး, အိၣ်ခိး, အိၣ်ခိးနၤ ဘူးထီၣ်လၢပဖီမုၢ်လီၤနီၤ တၢ်ပှၤဒူဖိတဝီဘၣ်နီၤဒီးမံဆိလံ. တဘျီန့ၣ်နီၤ ဘၣ်ဃးလၢဖုအံသၣ်န့ၣ် အိၣ်ပဲာ်ဝဲမ့ၣ်အူဖးကၠီတၢ်ဝံၤလီၤနၤ. တဲထီၣ်ဝဲဒၣ်ဖးတယီၤန့ၣ် ကဲဖုလံၤဧၢ, ကတီၤဘၣ်သးနီၤ သနာ်က့သီၣ်သဲတဂ့ၤ ကိးကွၢ်လီၤကွၢ်ဒံးတဝဲ. တဘျီန့ၣ်နီၤ ဖုအံသၣ်ဒီးဖးတယီၤန့ၣ် ကတီၤသးအဆၢကတီၢ်န့ၣ် အိၣ်ခိး, အိၣ်ခိးနီၤ ပှၤဒ်သိးဖုအံသၣ်တဲဝဲန့ၣ်နၤဧၢ, ခီလီၤဖဲဖီဖီမုၢ်တကွၢ်နါဆၢကတီၢ်န့ၣ် တဝဲ, ပှၤဖျါမးသူသူနီၤ ဘၣ်နီၤနီၤ ဝါလီၤပှၤဟံၣ်ဖးလၢ်အိၣ်နီၤ တဝဲ, ဒီးထွံၣ်မီၤထီၣ်ဖုထီၣ်ယ့ၣ် တဝီလၢပှၤဘုၣ်ထွံၣ်ဒီးတအါထီၣ်ယ့ၣ်ဘၣ်နၤ တဝဲ, အိၣ်ပာ်ပူၤဒုပူၤဒုထီၣ်ယ့ၣ်နီၤနၤ, ဘၣ်နီၤနီၤဟးလၢသ့ၣ်ချၢဝၣ်ချၢနီၤ ကွၢ်တၢ်ကလံကလးကလံကလးနၤ, ပှၤတဘျီန့ၣ်နီၤ ဖးတယီၤန့ၣ်ဝဲ ဖု, ကဘၣ်မ့ၢ်ပှၤဒုၣ်တၢ်သၢဖု, ပှၤဒုၣ်လီၤ ဖုတဲ, သီၣ်သဲတဂ့ၤနၤ ကိးကနၣ်ကွၢ်တဘျီဖိ, ပှၤတဘျီန့ၣ် ပှၤသ့ၣ်တဖၣ်နၤဧၢ, တလၢထီၣ်ဝဲနီၤ ဖဲဖုအံသၣ်အိၣ်ဝဲတၢ်လီၢ်တၢ်ကျဲနီၤ တၢ်လီၢ်တကဝီၤဘျီန့ၣ်, ဖုအံသၣ်န့ၣ်တဲထီၣ်ဝဲဘၣ်ဃးလၢ ပကတဲမးနီၤ ဖးတယီၤန့ၣ်, က ကဲဖုလံ ပိာ်ထီၣ်ဖုခံ ကဲ ပကလဲၤကွၢ်ကွၢ်တဘျီဖိနၤ. ပှၤတဘျီန့ၣ်နီၤ တဲလိာ်သးဘၣ်နၤဘၣ်နၤနၤ ဒီပုၢ်လံၤဂၤန့ၣ် စံၣ်လီၤဝဲကိညီ ကိညီ ကိညီနၤ. ထိၣ်လီၤဝဲကိၣ်လူ ပကတဲဘၣ်နီၤ ဖါတံၢ်ယီၤဟံၣ်န့ၣ် တဲဝဲ က့ၤဒ်သိးပကတဲဘၣ်နၤ ပှၤသ့ၣ်တဖၣ်အံၤလီၤတဲဝဲ. တဘျီန့ၣ်နီၤ က့ၤဝဲဘူးထီၣ် ဘူးထီၣ်နၤ ဖုတယီၤဝဲလဲၣ်နီၤ ဖါတယီၤတဲဝဲ အပှၤဖု က့ၤဘူးဘူးဂီၤပှၤကထံၣ်ဘၣ်ဒီး တဘျီန့ၣ်နၤ ဖုအံသၣ်န့ၣ်တဲဝဲ ကဲအံၤ ပကိးခူသူၣ်ဖဲ ဖီတခိၣ်အကဆီအံၤနီၤ ဖီအလၣ်မၤသးဖးထီဖးထီနီၤ အိၣ်ကဟုဒုအိၣ်တခါမုၢ် ကိးတဘၣ်လီၤယံၤဘၣ်ဖီခါန့ၣ်တဲဝဲ အိၣ်ခူသူၣ်ဖဲ ပကတဲဘၣ်နၤ ဖီကဆိန့ၣ်ဃဲ ဃဲဃဲ ကွၢ်ဟုၣ်ဝဲတဖျၢၣ်ဖိနၤဧၢ, တၢ်ပကတဲမးနီၤ ဘၣ်ဃးလၢဖါတယီၤန့ၣ် တချုးလဲၤဝဲဒၣ်လၢဖုအံသၣ်ဟံၣ်လီၤန့ၣ် ထုးထီၣ်ပာ်ဃီဒုမူနီၤလီၤ. ပှၢ်ဖျါမးသူသူနီၤ တဝံၣ်လီၤဝဲဒၣ်ဖါတယီၤဃီန့ၣ် တဂၤဝံၤတဂၤ တဂၤဝံၤတဂၤနီၤ ပှၢ် ဘၣ်နီၤနီၤနီၤ ထီၣ်ဖဲဟံၣ်ဒူၣ်ကပၤလိၤဒီးအိၣ်တနီၤတဲဝဲ ဘၣ်နီၤနီၤန့ၣ်နၤ ပှၢ်မၤသးအိၣ်ခိးထီၣ်ဖဲတၢ်ကီၢ်ထံးနၤ ကတီၤပာ်သးလၢ ကစံၣ်ဝဲကတဲမးနီၤ ကၢတံၢ်ဝဲဒၣ်နီၤ နီၢ်ဒ့မုၣ်န့ၣ် ready ဘၣ်အိၣ်တနီၤဒီး ပှၢ်လဲၤထီၣ်ဃိတၢ်တဖျၢၣ်ဖိနၤ ပှၢ်အသရၣ်န့ၣ်နၤဧၢ ဘၣ်ယိၣ်လီၤပှၤကထံၣ်ကျိၤက့ၤ ကွၢ်ဒီးယၢ်ခီယၢ်ခီနၤဧၢ ဟ့ ဒီးဘျီဒၣ်အံၤ လဲၤထီၣ်ဒီးဖးယံာ်လံဒီး တထံၣ်ပှၤညီနီတဂၤအီၤ အပှၢ်သရၣ်ထံၣ်ဘၣ်နၤတဲဝဲ အ့ဟ့ မ့မ့ၢ်အါဒီး မ့ၢ်သရၣ်ဧၢ အဝဲထံၣ်ဘၣ် လဲၤဖဲလဲၣ် တဲတဘၣ်ဝဲနၤဧၢ ကဲကဲကဲ ကလဲၤထီၣ်ကွၢ်ကွၢ်ဘျါဖိနၤ ပှၢ်တဘျီန့ၣ်နၤ အဲၣ်ဘၣ်ဝဲပကတဲမးနီၤ နီၢ်ဒ့မုၣ်ဒိၣ်လီၤနၤဧၢ တဲဝဲ ဘၣ်ဃးလၢပကတဲမးနီၤ ဖးကွီတဂၤတဲဝဲ ညါအိၣ်ထီၣ်ဖဲဟံၣ်ပူၤန့ၣ် တခိးအံၤထီၣ်နမၤဃီဝဲနၤဧၢ ဖှံကၠီညီဒီးယလီၤ ဝီလီၤဖဲဒၢးပူၤန့ၣ်နၤဧၢ လူၤကွၢ်လီၤယၢ်ခီ ယၢ်ခီ ယၢ်ခီ ထံၣ်တၢ်နီတမံၤအီၤနၤ အ့ဟ့ ပှၤဒူၣ်လဲၤဖဲလဲၣ် ကဲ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  ကဲကီးပှၤကထံၣ်ဘၣ်ဒီး ဒီဒူၣ်ဒီထၢအံၤ စံၣ်လီၤ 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 ပှၢ်တဘျီန့ၣ်တမၤလီၤဃီလီၤဘၣ် ကျီကျီကျါကျါ ကျီကျီကျါကျါနၤဧၢတဲဝဲ တဘျီန့ၣ်နီၤ ဖုအံသၣ်န့ၣ် ကွၢ်ဃီၤဖါတယီၤန့ၣ်နၤ နံၤထီၣ်ကမူၣ် ကမူၣ်ကမူၣ်နီၤ ကဲ ဖုလံၤထံးယၤန့ၣ် အပှၤထံၣ်လီၤမုၢ်ဖု ပှၤသ့ၣ်တဖၣ်န့ၣ် ဂ့ၤလၢဖုတဲပလီၢ်ပာ်စၢၤနၤလီၤ ဖုမ့ၢ်တတဲပလီၢ်ပာ်စၢၤနၤဘၣ်ဒီး နဒ့မုၣ်န့ၣ်အိၣ်ဝဲတၢ်တမုာ်ဘၣ် အံၤအဂၤအါမး တၢ်ညၣ်အါန့ၣ် တၢ်ညၣ်ဃၢလီၤ ဖုလံၤ ပှၢ်တဘျီန့ၣ်ဒီး ဖးကွီဒီးပှၤသ့ၣ်တဖၣ်န့ၣ်နီၤ စံၣ်လီၤဝဲကျီကျီကျါကျါလီၤန့ၣ် တဘျီဃီန့ၣ်နီၤ က့ၤလီၤက့ၤဝဲလၢအကစၢ်တဝီတနၤဃီဃီလီၤတဲဝဲ တုၤလၢပကတဲမးနီၤ ဖးကွီဒီးပှၤသ့ၣ်တဖၣ်န့ၣ် တဲဝဲနီၤ တုၤလၢဆဲးလီၤမၢ်သးက့ၤလီၤကစၢ်တဝီလီၤန့ၣ် ဖုအံသၣ်ဒီးအလံၤပကတဲမးဖါတယီၤန့ၣ် ထိၣ်လီၤခိၣ်က့ၤဝဲဒၣ်လၢဟံၣ်လီၤတဲဝဲ ပှၢ်တဘျီန့ၣ်နီၤ ဆ့ၣ်နီၤတဲဒၣ်သီၣ်နံၤနူနံၤနူနၤ အပှၤဖုဧၢ နတၢ်သ့တၢ်ဘၣ်တခါဒုး မိၢ်နီၢ်နၤဖု နမ့ၢ်ဟ့ၣ်ကွၢ်ယၤတစဲးဖိဒုးဘၣ်ဒီးကဒီသဒၢလီၤ သးကစၢ်ဂီၢ်မ့ၢ်ဂ့ၤ သးမိၢ်ဒီးသးဒ့မုၣ်ဂီၢ်မ့ၢ်ဂ့ၤ ဘၣ်ဒီးဒုးကလိၤညါဒၣ်ဟီနၤဖု ပှၤ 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 နမ့ၢ်ဟ့ၣ်တပျီၢ်ယၤဘၣ်ဒုး မ့ၢ်အိၣ်ဟံၣ်တနၤညါဒုးတညီဘၣ်ဖုဧၢ အဝဲန့ၣ်ယၤဘၣ်ကိၢ်ဘၣ်ဂီၤတဂ့ၤ တၢ်သ့တၢ်ဘၣ်န့ၣ်နၤ နန့ၢ်ဘၣ်တၢ်တၢ်လီၤဖုလံ ကဲ အဝဲဒီးမုၢ်နၤဒီးယီၤဒီးယ့ၢ်လံ ဖုလံၤ ပကမံလီၤတဲဝဲ ဒီပုၢ်လံၤဂ့ၢ်ဒီး တဲလိာ်သးဘၣ်နၢ်ဘၣ်နၢ်နၤ ဝဲလီၤဝဲလၢဖးကပူၤန့ၣ် မံက့ၤဝဲန့ၣ်လီၤတဲဝဲ တုၤလၢမုၢ်ဆ့ၣ်ဝီလီၤနီၤ ခဲန့ၣ် ဖီအီၣ်တံၤအီၣ်တၢ် အီၣ်မ့ၤအီထံမတၤဝံၤနီၤ တဲလိာ်သးဘၣ်နၢ်ဘၣ်နၢ်နီၤ ဖါတယီၤဒီးမိၢ်ဒီးဒ့မုၣ်ဒီး ဖုအံသၣ်န့ၣ် ထိၣ်လီၤခိၣ်လဲၤဝဲဒၣ်လၢတဝီသးပှၢ်ဟံၣ်န့ၣ်တဲဝဲ လဲၤဝဲဘူးထီၣ်ဘူးထီၣ်လီၤန့ၣ်တဲဝဲ ထံၣ်ဝဲဒီးတၢ်မုၢ်ပှၢ်ခံဂၤလီၤက့ၤနၤဧၢ တဲသကိးထီၣ်ဖဲတဝီသးပှၢ်ဟံၣ်ပူၤန့ၣ်တဲဝဲ ပျးစုပျးခီၣ်န့ၣ်နၤဧၢ နဲၣ်လိၤစုနဲၣ်လိၤခီၣ်န့ၣ်နီၤ လိၤဝဲဒၣ်ဖဲပကတဲမးဖါတယီၤဟံၣ်န့ၣ် တဝီသးပှၢ်န့ၣ်ကွၢ်လီၤဝဲနၤ ဒီးဖျီၣ်ဖု အဲၣ်ဒိးတဲသကိးနၤစဲးဝဲတဝီသးပှၢ် တဲဟီတဲဟီဘၣ်နီတမံၤဘၣ် ဖါတယီၤ ဒီးမိၢ်တပၢ်ဒ့မုၣ်ဘၣ်ပိာ်ဒီးယ့ၢ်လီၤအံၤ ဒီးနမိၢ်ဒီးဒ့မုၣ်အံၤနၤဧၢ ဆိကမိၣ်သးဒီးမၢဒိၣ်မုၢ်ပှၢ်လဲၤကိးဒီးဘၣ်ပိာ်ဒီးယ့ၢ်လီၤ ယဘၣ်သုမံၤသုသၣ်ကတၢၢ်ခဲဒီးသုပၢၤထီၣ်ဒီးယ့ၢ်လီၤနၤ တဘျီန့ၣ်ဒီးခဲန့ၣ် ဖါတယီၤဒီးမိၢ်န့ၣ်နၤဒီး ဖုအံသၣ်န့ၣ်နီၤ ဆ့ၣ်နီၤအိၣ်ဘူးသးဝဲခဲနၤ တဝီသးပှၢ်ကးထီၣ်ဝဲမနၤဂၤပှၤ ပှၤထံၣ်ဝဲဒၣ်လၢနသုဟံၣ်န့ၣ်နၤဧၢ ပှၤယဟုၣ်တၢ်တဒူၣ်နၤဧၢ မ့ၢ်သုကစၢ်ဟီဧါ မ့ၢ်မုၢ်ဂၤလဲၤဒုးတဲတဘၣ်ဘၣ်နၤဧၢ ဆိကမိၣ်သးကသံကွၢ်သံဒိးကွၢ်သုတဘျီဖိနၤ အပှၤဖါတယီၤတဲထီၣ်ဝဲဖါတံၢ် တမ့ၢ်သးဘၣ် အဝဲဒ်သိးသးကတဲတ့ၢ်နၤ တၢ်ဂ့ၢ်တၢ်ကျိၤကဲထီၣ်သးအံၤ ဘၣ်ဃးလၢဖုဒံဖုအံသၣ်အံၤ တဲပာ်ယၤလီၤ ပှၤကဲထီၣ်ဟုၣ်ဝဲသးဒ့မုၣ်မးနီၤ ကိးပျးဝဲဒၣ်မံၤအသၣ်အိၣ်တဝီလၢလာ်ခီန့ၣ်နၤဧၢ ဟဲဒီဒူၣ်ညါ တဘျီန့ၣ်နီၤ ဖုအံသၣ်န့ၣ်န့ၣ် တဲစၢၤဝဲဘၣ်ဃးလၢဖါတယီၤလီၤနီၤ ဘၣ်ဃးလၢတၢ်ဂ့ၢ်တၢ်ကျိၤကဲထီၣ်သးတုၤလၢကတၢၢ်ကတၢၢ်လီၤန့ၣ် တဝီသးပှၢ်န့ၣ် ဖိးလီၤကါဆူၣ်ကယီ ကယီကယီနၤ ဖးကွီ ဖးကွီ ဘၣ်လဲၤထံၣ်လိာ်သးဒီး နတဝီသးပှၢ်တဖျၢၣ်ဖိ အ အိၣ်ဒၣ်ယၤဒုးညီဝဲလဲၣ် နမၤအၢမၤသီတၢ်လၢပဒူပတဝီနၤ, တမ့ၢ်ပမၤကမၣ်တၢ်နီတမံၤဒုးကဲထီၣ်ဘၣ်. ကဲ အဝဲနဆိကမိၣ်ဒ်လဲၣ်နၤဧၢ ဖုအံသၣ်, အဝဲဒီးတနံၤညါဒုးပကဘၣ်ဖျိးညီတကၠိၢ်ပှၤသု. အၢယၤအၢယၤ, ကဲ မ့မ့ၢ်ဒ်န့ၣ် အဝဲဒၣ်ဖါတယီ နမိၢ်ဒ့မုၣ်န့ၣ် က့ၤအိၣ်က့ၤဟံၣ်သ့လံနီၤ, ဘၣ်ကိၢ်ဘၣ်ဂီၤတဂ့ၤ. သးဒီးတဝီသးပှၢ်ဒီးနၤသၢဂၤက့ၤလီၤ, ပကထိလီၤခိၣ်ပကဖျိးတဝဲ. အပှၤတဝီသးပှၢ်န့ၣ် ကနၣ်တပာ်ဖိဒီးက့ၤ အပှၤဖုဧၢ, ဘၣ်ကိးအါထီၣ်ပှၤညီနီၢ်ခံဂၤသၢဂၤသု, လဲၤကျီသၢဂၤလီၤ ဟးက့ၤထီၣ်ဝဲကီးဒုး တညီလီၤယ့ၢ်ဘၣ်တၢ်အံၤ, ဘၣ်ကိၢ်ဘၣ်ဂီၤတဂ့ၤ, ဘၣ်ကိၢ်ဘၣ်ဂီၤတဂ့ၤ, ပိာ်န့ၣ်ပိာ်ယခံတဝီသးပှၢ်, နထံၣ်ဘၣ်လီၤမ့ၢ်ယၤပူၤကွံာ်လၢညါန့ၣ်နၤ. တုၤလၢပကတဲဘၣ်ဒီး ဖုအံသၣ်တဲထီၣ်ဝဲဒ်န့ၣ်လီၤန့ၣ် တဲဝဲ, ပှၤမၤသးတဝီသးပှၢ်န့ၣ် နာ်အီၣ်က့ၤ တနာ်အီၣ်က့ၤက့ၤနီၤ, ပှၤမၤသးမ့ၢ် ပကတဲမးနီၤ အဂၤစှၤယါမ့ၢ် တဝီသးပှၢ်န့ၣ် မၤသးတဒံတပှဲၤတဒိၣ်ဒီးယ့ၢ်ဘၣ်တဲဝဲ. တဲလိာ်သးဘၣ်နၢ်ဘၣ်နၢ်နၤ, ကဲန့ၣ်ဝံထီၣ်ဝဲထၢၣ်ဖိမီၤဖိနီၤ, ထိလီၤခိၣ်န့ၣ် လီၤဝဲဒၣ်လၢတဝီလၢ်ခီလီၤ. တဘျီန့ၣ်နီၤ ဖျိးလီၤ, တဲဝဲတဘျီန့ၣ်နၤ ဖျိး, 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 ဘူးထီၣ်လၢပကတဲမးနီၤ မုၢ်ထူၣ်အလီၢ်န့ၣ် တဲဝဲ ခီလီၤဖဲတဝီလၢ်ခီဖျၢၣ်လီၤ, တၢ်တၢ်ဒိးန့ၣ် အဝဲသ့ၣ်တဝီန့ၣ်မးနီၤ, နုာ်လီၤဖဲတဝီပူၤလီၤန့ၣ် တဘျီဃီထိလီၤခိၣ်လၢတဝီသးပှၢ်ဟံၣ်န့ၣ်ဝဲ, တုၤဝဲတဝီသးပှၢ်ဟံၣ်လီၤဒီး ထံၣ်လိာ်သးတဝီသးပှၢ်န့ၣ်နၤ, ပကတဲမးနီၤ ဆၢဂ့ၤဆၢဝါလိာ်သးမ့ၢ်နံၤလၢဂ့ၤဧါနီၤ, မ့ၢ်ပကတဲမးဟါလၢဂ့ၤဧါ, ဆၢဂ့ၤဆၢဝါသးလီၤန့ၣ် ထံၣ်လိာ်သးတဝီသးပှၢ်လီၤန့ၣ် တဝီသးပှၢ်လၢ်ခီဖျၢၣ်န့ၣ် တဲထီၣ်ဝဲဒီးယဲလီၤ. ကဲဖု, တဝီသးပှၢ်ကဲတၢ်ဖိဒိၣ် နသုဒၣ်တၢ်လိၣ်တၢ်လဲၤအိၣ်ဖးအါယါမုၢ်နီၤ, လီၤဂာ်ဒ်သိးသုမဲာ်သုနၢ်ကိၢ်ကိၢ်ဂီၤဂီၤတမံၤနီၤယဲလီၤနၤ. တဘျီန့ၣ်နီၤ ဖုအံသၣ်န့ၣ် ကနၣ်တၢ်ယၢ်ခီယၢ်ခီနၤ, ဘၣ်တၢ်ကိးမံၤလၢဖးကွီ, ဖးကွီန့ၣ်နၤဧၢ, ဖုလံၤတဝီသးပှၢ် မ့ၢ်အိၣ်နီၤတဝီဖဲယၤဒီး ဖးကွီ, ဖးကွီဒုးအိၣ်တဝီဖဲလီၤမုၢ်ဖု, ဒီးလီၤမၢ်ဘၣ်ယၤလၢ န့ၣ်တသီလံဒီးနၤ, လီၤမၢ်ဒုးလီၤမၢ် နာ်က့လဲၤကိးကွၢ်တဘျးဝဲ မ့ၢ်အိၣ်ဒီးဝံၤလီၤ မ့ၢ်တအိၣ်ဝဲဒီးဘၣ်နီတမံၤဘၣ်ဖုလံၤတဝီသးပှၢ်, တမ့ၢ်ပမၤကိၢ်မၤဂီၤနၤဝဲမးနီၤ. ပှၤတၢ်လၢပှၤအိၣ်ဒီးတၢ်သ့တၢ်ဘၣ်မးန့ၣ်နီၤ အိၣ်ဒီးဟ့ၣ်လီၤနီၤ တဲထီၣ်တၢ်ထံၣ်န့ၣ် တဝီသးပှၢ်န့ၣ်နၤ ဘှ့ၣ်ပြ့ၤနၤ ကနၣ်ဝဲဒၣ်ဖုအံသၣ်လီၤ. ဖုအံသၣ်န့ၣ်မၤတဘၣ်ဘၣ်နၤဧၢ, ကဲန့ၣ်နီၤ ကနၣ်တၢ်ဖျါလီၤဒီး တဝီသးပှၢ်န့ၣ်နၤ ကိးဘၣ်ထီၣ်ထဲကိးမုၢ်မုၢ်နီၢ်နီၢ်လၢ ထိလီၤခိၣ်န့ၣ် လဲၤဝဲဒၣ်လၢပကတဲမးဖးကွီဟံၣ်န့ၣ်တဝဲ လဲၤဝဲဘူးထီၣ်, ဘူးထီၣ်, ဘူးထီၣ်နၤ, ဟုရိ, တဝီသးပှၢ်ကွၢ်လီၤဝဲဒၣ်လၢဟံၣ်သၣ်လၣ်ဝဲန့ၣ် နမံဘၣ်ခံဂၤသၢဂၤတတွဲ, လွံၢ်ဂၤယဲၢ်ဂၤတတွဲ, ဘၣ်နီၤနီၤမံဘၣ်ဖဲပကတဲမးနီၤ ဖးကွီအဟံၣ် တိၤပကတဲမးနီၤ တၢ်ကတီၢ်ထံးန့ၣ် တ့ထီၣ်ဝဲဒ်သိးလီၢ်ဘိလီၢ်န့ၣ်, အိၣ်မးသၢဂၤလွံၢ်ဂၤတတွဲဖဲန့ၣ်ဒီးယ့ၢ်တဝဲ ပှၢ်တဘျီန့ၣ် ဖးကွီန့ၣ်နီၤ ကဲထီၣ်ဝဲဃဲဃဲဃဲနၤ, လၢဖျီ တဝီသးပှၢ် မုၢ်တဝါလါတဝါ ကိးတၢ်ကိၢ်ကိၢ်ဂီၤဂီၤနၤ, ဘၣ်မံၤမံၤဒီး မ့ၢ်သးဘၣ်လီၤဒ့ၣ်ကမၣ်နအိၣ်အိၣ်ဆံးအါဒီးဒၣ်အံၤ, အပှၤဝံသးစူၤလီၤ ဖိဒိၣ်ဧၢ, တနာ်က့တမ့ၢ်ဖးတံၢ်လိၣ်ဘၣ်နၤဘၣ်, ပှၤတမှံၤသၢဂၤလၢတဝီကိးထီၣ်န့ၣ်ဘၣ်နီၤ လိၣ်ဘၣ်နၤနၤဧၢ, မ့ၢ်ကဘၣ်လိၣ်တဲတၢ်မတၤလဲၣ် တဲတဘၣ်လီၤယ့ၢ်ဘၣ်နၤ, အဝဲဒီးဖးတံၢ်အကိးနၤလီၤနီၤ. အပှၤလဲၤကဲဘၣ်လဲၤကဲဘၣ် တဝီသးပှၢ်, လီၤဘှံးလီၤတီၤရၤမး, ဃုအီၣ်ဃုအီၣ်တၢ်နၤဧၢ, ဟဲက့ၤတုၤလၢပှၤဖီမုၢ်တကွၢ်နၤဘူးထီၣ်လၢမုၢ်ဝါအံၤ, မံဘၣ်တဘျဲမးနၤဧၢ, က့ၤတဲကျၢၤဘၣ်အီၤန့ၣ်နီၤ, တမ့ၢ်သးတၢ်လိၣ်တၢ်လဲၤတအိၣ်နီတမံၤဘၣ် သးကမံလီၤတဝဲ. ပှၢ်တဝီသးပှၢ်န့ၣ် ကွၢ်ဃီၤကယီကယီလီၤနၤ, အပှၤဖိဒိၣ် နၤနၤပာ်ကြၢးမၤဒါသးတစဲးဖိနၤ, အဝဲဒီးဖုသးပှၢ်တဂၤ အဲၣ်ဒိးထံၣ်နၤမးနီၤ, သနာ်က့လိၣ်ဘၣ်နၤ ဖိဒိၣ်ဝံသးစူၤလီၤနၤဧၢ, အပှၤတဝီသးပှၢ် သးအိၣ်ဖဲတဝီလၢပူၤအံၤ သ့ၣ်ညါတၢ်လီၤနီၤ, တဘၣ်မၤတၢ်ဒ်အံၤတဂ့ၤ, ယကမံနကမံလီၤတဝဲ. လုာ်ထီၣ်ဒီးယံာ်အသးကလၤက့ၤတက့ၢ်နီၤ, မံကသါကြီကြီတဝဲ. တဝီသးပှၢ်န့ၣ် ကွၢ်ခိၣ်ကွၢ်နၢ်နၤဧၢ, ကွၢ်ကၠိတၢ်လၢအဟံၣ်တဖျၢၣ်ဖျၢၣ် လၢဖးကွီအိၣ်တဖျၢၣ်နၤဧၢ, တဘျီန့ၣ်နၤဧၢ ကနၣ်တဖျၢၣ်လီၤနၤဧၢ, လိာ်ညါဘၣ်, ထိလီၤခိၣ်က့ၤလၢဟံၣ်လီၤတဝီသးပှၢ်န့ၣ်တဝဲ. တဝီသးပှၢ်န့ၣ်က့ၤတုၤဝဲဒၣ်လၢအဟံၣ်လီၤနၤ, ပှၤဖုအံသၣ်န့ၣ် ကွၢ်လီၤဝဲန့ၣ် ထံၣ်ဝဲဒၣ်ဘၣ်ဃးလၢ ဖးကွီဘၣ်တဝဲ. ဒီးဘျီတဝီသးပှၢ်ဟဲယၤဒီး အပှၤဝဲဒုးဆိကမိၣ်ဆိကမးသးနီတမံၤတဂ့ၤ ဖုဧၢ, အဝဲဒီးသးလဲၤကိးဒုးသးမူဒါလၢပှဲၤလံ. နလဲၤကိးန့ၣ်တဟဲယၤဒီး, ဒီးတဲဝဲဒၣ်လၢသးတၢ်ဖံးတၢ်မၤတအိၣ်နီတမံၤဘၣ်, မံဘၣ်တဘျဲဂ့ၤတဘျဲဘၣ်တဝဲ, လဲၤထီၣ်ဃုအီၣ်ဃုအီတၢ်နၤ ဟဲက့ၤဘူးထီၣ်လၢမုၢ်ဝါထီၣ်အံၤ, သနာ်က့ဒီးကစၢ်ဒီးမံအီၣ်တဘျဲဘၣ်နၤဧၢ, အ့ကၠိအ့န့ရၤမး ပှၤန့ၣ်ဖု, တကးဒံးဘၣ် အိၣ်ဖဲတဝီလၢပှ့ၤဝဲပျံၤအီၤဒီတဝီဖုဧၢ, အိၣ်ဒီးတၢ်သ့တၢ်ဘၣ် အိၣ်ဒီးတၢ်ပံတၢ်ကျၢၤပှၤန့ၣ်, မ့ၢ်ပှံၤထီၣ်တၢ်နၤဧၢ နတီၢ်နကျီနခးတဘၣ်နီတမံၤဘၣ်ဖု. တဘျီန့ၣ်နီၤ ဘၣ်ဃးလၢဖုအံသၣ်န့ၣ်နၤ ဖှိးလီၤကါကၠိနံၤနီၢ်မးကမိၢ် ကမိၢ်ကမိၢ်နီၤ, တၢ်လၢကဆီဒူန့ၣ် အကွၢ်အိၣ်လီၤ. သးဝဲဘၣ်ဃးလၢကဆီဒူန့ၣ် သးဖီၣ်ဘျဲလံ တဝီသးပှၢ်. ကဲ မ့မ့ၢ်ဒ်န့ၣ် တဝီသးပှၢ်ဧၢ, သးကလဲၤဒံးဧါဒီး ပှၤတဘျီန့ၣ် တဝီသးပှၢ်န့ၣ်နၤ တဲထီၣ်ဝဲဒၣ်ဖုအံသၣ်နီၤက့ၤ, အပှၤဖုဧၢ, ပှၤန့ၣ် ပံမး, အိၣ်ပၠးဒီးပှၤဒီဒူၣ်ဒီထၢဖု နလဲၤကျီၢ်တဂၤနီၤ သးပှၢ်ကိးဘၣ်ကထိဖိနၤဒီး, ဘၣ်ကိၢ်ဘၣ်ဂီၤတဂ့ၤ တဝီသးပှၢ်. ဖုအံသၣ်န့ၣ်နီၤ ဖဲကလဲၤဆၢကတီၢ်န့ၣ်နီၤ တၢ်မၤဘၣ်သးဒ်လဲၣ်န့ၣ် တၢ်ထီးဘၣ်သးလၢ နီၢ်တဘျီန့ၣ်အိၣ်ဒံး, နီၢ်တဘျီန့ၣ်ဝဲန့ၣ် နတၢ်ဖံးတၢ်မၤနကစၢ်လီၤမးနီၤ. တဘျီအံၤ ပကတဲမးနီၤ ဝံသးစူၤဆိပာ်စၢၤနီၤ, အတၢ်သ့တၢ်ဘၣ်န့ၣ် အကစၢ်န့ၣ် သိၣ်လီၤအီၤဒ်န့ၣ်တဲဝဲ တၢ်လၢဖုအံသၣ်န့ၣ် တဘျီန့ၣ်နီၤ ဖုအံသၣ်န့ၣ်တုၤလၢနီၤ ကိးထီၣ်ဝဲထဲကိနီၤ ပာ်လီၤသးကလဲၤဝဲဒၣ်လၢဖးကွီဟံၣ်ဆၢကတီၢ်န့ၣ် တၢ်မၤဘၣ်သးအံၤဒ်လီၤန့ၣ် ဆ့ၣ်နီၤက့ၤဝဲဃဲနၤ. ကဲ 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 မ့မ့ၢ်ဒ်န့ၣ် တၢ်ဂ့ၢ်တၢ်ကျိၤဒ်အံၤ တဝီသးပှၢ်, သနာ်က့န့ၣ် ယကတဲပၠးနၤမးနီၤ ဘၣ်ဃးလၢမနၤကနီၤ ပှၤသ့ၣ်တဖၣ်န့ၣ် ဖးကွီဒီးပှၤန့ၣ် ခဲန့ၣ်ဘျီန့ၣ်နီၤ ဖါတံၢ်ယီၤဒီး ဖုအံသၣ်န့ၣ် တဲပၠးဝဲတဝီသးပှၢ်တၢ်ကဲထီၣ်သးန့ၣ် တတီၤ တတီၤ တတီၤနီၤ တဆီတဆီနၤ တုၤလၢတၢ်မၤသးကတၢၢ်ကတၢၢ်လီၤန့ၣ် ဝံၣ်တဝီသးပှၢ်န့ၣ်နၤဧၢ ကနၣ်ထံတၢ် အ့ဟ့ မ့ၢ်ဧါဖု, လဲၤထီၣ်ဟုၣ်တမျးတၢ်လၢသုတဝီဒံး, ဟုၣ်အီၣ်တမျးတၢ်ဒုး တၢ်ခဲပတဲလီၤတံၢ်တဘၣ်ဘၣ်နၤဧၢ တဝီသးပှၢ်, ကလဲၤဟုၣ်ဝဲဘၣ်ဃးလၢသးလံၤမုၣ်ကိးဝဲမံၤနီၢ်ဒ့မုၣ်တဂၤန့ၣ်, ဖိသၣ်လိၣ်ဘီဘိထီၣ်ညၣ်ဘီဘီဘိဒံးလီၤ. သနာ်က့န့ၣ်နၤ တမ့ၢ်ပှၤဒိၣ်တုာ်ခိၣ်ပှဲၤဒံးဘၣ် တၢ်န့ၣ်ဖိဒံဖိသၣ်လီၤမးနီၤ. သနာ်က့န့ၣ် တဲပလီၢ်ပာ်စၢၤအီၤ, သနာ်က့တဲပာ်အီၤမးနီၤ. တဘၣ်မၤယါနီတဘျီတဂ့ၤ နီၢ်တဘျီဒီးန့ၣ် အဝဲတဲတလီၤတံၢ်တဘၣ်ဘၣ် တဝီသးပှၢ်, အဝဲမ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ် ပာ်ဒ့ၣ်ပာ်ကမၣ်လၢသးအၢသးသီတဂ့ၤအီၤ တဝီသးပှၢ်နၤ. ပှၤတဘျီန့ၣ်နီၤ ခဲန့ၣ်ဘျီန့ၣ်နၤ တဝီသးပှၢ်ကနၣ်ယၤခီယၤခီနၤ, အၢယၤအၢယၤ မ့မ့ၢ်န့ၣ်ဒီး သးကတဲကျၢၤဘၣ်ဒၣ်ဝဲဖုဧၢ, သနာ်က့ဝံသးစူၤလီၤဖုဧၢ, ပှၤန့ၣ်ဒုး ပှၤအိၣ်ဝဲတဝီဖျၢၣ်ပူၤဒုး တဲဘိးတဘူၣ်ဘၣ်ဖုတဲဝဲ. အလါ ဘၣ်ကိၢ်ဘၣ်ဂီၤတဂ့ၤ, ကဲ မ့မ့ၢ်န့ၣ်ဒီးမၤတဘၣ်ဘၣ် ကိးထံအီနိတဂၤတကွံာ်လီၤဒီးကဖျီတဝဲ. ခဲန့ၣ်နီၤ ဖုပကတဲမးအံသၣ်ဒီးဖါတံၢ်ယီၤဒီးကစၢ်တဝီသးပှၢ်န့ၣ်နီၤ, အီထံအီနိမတၤဝံၤလီၤန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ် က့ၤထီၣ်က့ၤဝဲလၢအကစၢ်တဝီန့ၣ်လီၤ. တဘျီန့ၣ်နီၤ က့ၤလီၤ တဲဝဲတဘျီန့ၣ် က့ၤ က့ၤက့ၤနၤ ဘူးထီၣ်လၢမုၢ်လီၤယၢၤဘီဘီဘီလီၤန့ၣ်နီၤ, ခီလီၤတုၤဝဲအကစၢ်တဝီန့ၣ်လီၤ. တုၤဝဲအကစၢ်တဝီလီၤန့ၣ်နီၤ ဘၣ်ဃးလၢပကတဲမးနၤ တဝီသးပှၢ်တဲထီၣ်ကဲ အဝဲမၤတဘၣ်ဘၣ် ဖိဒိၣ်ဖါတံၢ်ယီၤဧၢ, နမိၢ်န့ၣ်ဒ့မုၣ်န့ၣ် မံမ့ၢ်တဘူၣ်ဘၣ်န့ၣ် မၢလဲၤမံအိၣ်တကိးပှၤ မ့တမ့ၢ်ဘၣ်န့ၣ် လဲၤမံဒီးပကတဲမးနီၤ ဖုအံသၣ်န့ၣ်ဝံၤလီၤ. ဖုအံသၣ်န့ၣ်ကွၢ်ဃီၤဝဲတဝီသးပှၢ်မဲာ်နၤ ကဲ အဝဲဘၣ်ကိၢ်ဘၣ်ဂီၤတဂ့ၤတဝီသးပှၢ်, တၢ်သ့ၣ်တဖၣ်အံၤ ယရဲၣ်ကျဲၤအီၤဝံၤလံမးနီၤ, သနာ်က့န့ၣ် ယဘၣ်ကိၢ်ဘၣ်ဂီၤဒၣ်လၢ သးလံၤဖိခံအဂီၢ်လီၤ. ကဲ ဖါတံၢ်ယီၤ က့ၤအံးထွဲကွၢ်ထွဲဝဲနမိၢ်ဒီး နဒ့မုၣ်န့ၣ် တုၤလီၤတီၤလီၤတၢ်ဝါ, ဖုဒီးတၢ်ဖံးတၢ်မၤအိၣ်ဒီးက့ၤ ဖုက့ၤလၢဟံၣ်တဘျီဖိတဝဲ. တဘျီန့ၣ်နီၤ ဖုအံသၣ်န့ၣ် တဲကျၢၤဘၣ်က့ၤဝဲပကတဲမးဖါတံၢ်ယီၤဒ်န့ၣ်လီၤန့ၣ်, တဝီသးပှၢ်မ့ၢ်ဂ့ၤ ဖါတံၢ်ယီၤမ့ၢ်ဂ့ၤနီၤ ဒီးဖုအံသၣ်န့ၣ် တဂၤလၢကစၢ်ဟံၣ်ကစၢ်ဃီန့ၣ် တီၢ်ပြၢသးန့ၣ်လီၤတဝဲ. ဖုအံသၣ်န့ၣ်က့ၤတုၤဝဲဒၣ်လၢအဟံၣ်လီၤန့ၣ်နၤ ထုးထီၣ်ဝဲဒၣ်လူၢ်ဘဲတခိၣ်နၤဧၢတဝဲ. ဖျ့လံ တဘျီန့ၣ်နီၤ ခိၣ် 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 ခိၣ်ဒီးဖၠါဖိဖးထီဒီးယ့ၢ်လီၤ. မၤပာ်ဝဲဖဲကဝီၤတအံၤဃာ်ဝဲဟံၣ်တဖျၢၣ်ဝးဆွဲတဝဲ. တဘျီန့ၣ်နီၤ ရိးထီၣ်ဝဲတၢ်သ့တၢ်ဘၣ်နၤဧၢ, ရိးဒီးရိး, ရိးဒီးရိး, ရိးဒီးရိးနၤ, ပှၤရိးဝဲတၢ်သ့တၢ်ဘၣ်တဖၠါဖိနၤ, လုၢ်ဖိတခိၣ်န့ၣ်ဒီး ခူၣ်ထီၣ်ဝဲလၢနီၣ်ကံလိၤန့ၣ်နၤဧၢ, မၤသးဖးထီဖိဒီးယ့ၢ်တဝဲ. တဘျီန့ၣ်နၤ အိးထီၣ်ဝဲဒီးမီၤကျိဖျၢၣ်ဃဲဃဲဃဲနၤ, ကနၣ်တဖၠါဖိလီၤနၤ, ထိးလီၤကူလီၤန့ၣ် လဲၤဝဲလၢဖါတံၢ်ယီၤဟံၣ်တဝဲ. လဲၤဝဲလၢဖါတံၢ်ယီၤဟံၣ်လီၤန့ၣ်နၤ, ပှၤဘၣ်လၢဖါတံၢ်ယီၤဒီးအမိၢ်ဒီးဒ့မုၣ်နီၤ ဂဲၤအီၣ်ဂဲၤအီထီၣ်ယ့ၢ်လီၤ. ဖလံၤ, ဒီးဖျီၣ်ဖု, က့ၤဒီးခံတဒၢခဲဒီးဟဲဒီး, အံၤနီၤ လုၢ်တခိၣ်အံၤနၤဝဲဖုလံၤ, ကဝီၤတအံၤဃာ်န့ၣ် ဟံၣ်ထိၣ်ဝးဆွးန့ၣ်နၤဝဲ, သနာ်က့န့ၣ် ဖုက့ၤလီၤ, ဖုဒီးလီၤဘှံးလီၤတီၤလီၤက့ၤ, သးပ့ၤနီၣ်ကဝီၤတအံၤဃာ်န့ၣ် ဟံၣ်ခီၣ်ထံးတဂ့ၤအီၤဖုလံၤ. အါ ပှၤမ့မ့မ့ၢ်ဖု တၢ်ဘျုးတၢ်ဘျုး, အဝဲန့ၣ်ဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ်မ့ၢ်ဘၣ်တဲလၢဖုန့ၣ်နီၤ ကဲန့ၣ် ဖုတံၢ်ယီၤဖုအံသၣ်န့ၣ်နီၤ ဟ့ၣ်လီၤဝဲဖါတံၢ်ယီၤလုၢ်တခိၣ်န့ၣ်ဘျီန့ၣ်, ဖါတံၢ်ယီၤန့ၣ်နီၤ တဝံဒိၣ်ကံဃၢဒီးယ့ၢ်ဘၣ် စံၣ်လီၤဝဲကိးညီကိးညီနၤ. တုၤဒၣ်ဖဲဟံၣ်ခီၣ်ထံးလီၤန့ၣ် ကဝီၤတအံၤဃာ်ဝဲဟံၣ်ခီၣ်သ့ၣ်တဖၣ်န့ၣ်နီၤ ဝးဆွးလီၤန့ၣ် မ့ၢ်ဘၣ်တဲလၢအဖုန့ၣ်နီၤ ဘူးထီၣ်လၢဟါလီၤခီ ဘူးထီၣ်ဖဲပှၤအီၣ်မ့ၤအီထံဝံၤနီၤ ပှၤဘၣ်နီၤဒီးမံဆိအိၣ်နီၤဒီးယ့ၢ်တဝဲ. ပှၤဖးကွီတဂၤဒီးပှၤန့ၣ်နီၣ်လီၤလံ ကျီကျီကျါကျါ ကျီကျီကျါကျါနၤ. ပှၤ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  တဝီသးပှၢ်တဂၤနၤ မံဘၣ်တချုးဂဲၤဘၣ်တချုးနၤဧၢ, ဒီးလီၤဘှံးလီၤတီၤနၤ မ့ၢ်လိၣ်ဘၣ်သးကိၢ်ကိၢ်ဂီၤတဘၢဘၢ, မ့ၢ်ဖုသးပှၢ်မုၢ်ဂၤယ့ၢ်လဲၣ် တဲတဘၣ်ဘၣ်နၤ ကဲ ပျဲၢ်ဧၢ သးကထိလီၤကိလၢတဝီသးပှၢ်ဟံၣ်တဘျီဝဲတဝဲ စံၣ်လီၤဝဲကိညါလီၤန့ၣ် ထိလီၤကိလၢတဝီသးပှၢ်ဟံၣ်န့ၣ်ဖျိတဝဲ, လဲၤတုၤဝဲတဝီသးပှၢ်ဟံၣ်လီၤနၤ, အၢ တဝီသးပှၢ်, အၢ တဝီသးပှၢ်နၤ, အၢ နဘၣ်လီၤဖိဒိၣ်, အါ, ဒီးမုၢ်ဆါခီဒီးလိၣ်ဘၣ်ယၤနၤ ကိၢ်ကိၢ်ဂီၤဂီၤဒီးမ့ၢ်ဘၣ်ယိၣ်နၤလဲၣ်နၤ, မံဘၣ်တဘျဲဂဲၤဘၣ်တဘျဲနၤဧၢ, သူၣ်အ့န့သးအ့န့ရၤမးတဝီသးပှၢ်နၤ အါ ပှၤဖိဒိၣ် စီၤသူၣ်စီၤသး စီၤသူၣ်စီၤသးနၤ အိၣ်ဝဲတဝီဖျၢၣ်ပူၤဒီး ပျံၤဘၣ်နၤဒီးပာ်ဒိၣ်ပာ်ကဲနၤလီၤဖိဒိၣ်, တဘျီန့ၣ်ဒီး မၤသးကနၣ်ဝဲတဝီသးပှၢ်ကလုၢ်ကယီလီၤယံၤတဝဲ ဘၣ်ဃးလၢဖးကွီတဂၤန့ၣ်, လဲၤဒီးဆ့ၣ်နီၤဝဲန့ၣ်ဃဲဒၣ် အဂ့ၢ်ကျိၤဒုးလဲၤသးဒ်အံၤ ဖိဒိၣ်ဧၢ ဖါတံၢ်ကတဲပျးနၤမ့ၢ်နီၤ ပာ်ဒ့ၣ်ပာ်ကမၣ်တဂ့ၤ, သနာ်က့န့ၣ် ပှၤတမှံၤတပျီၤလၢမုၢ်ဆါကအိၣ်လၢတဝီခိၣ်ထီၣ်သၢဂၤန့ၣ်, အညၣ်ဘီၣ်ဘီၣ်ဖိတဂၤ လိၤနဒ့ဖိန့ၣ်မ့ၢ်နီၤ, လိၣ်ဝဲတဂၤန့ၣ် မ့ၢ်ဒၣ်တဝီသးပှၢ်, ခံဂၤတဂၤန့ၣ်နီၤ ဘၣ်တၢ်ကိးအမံၤလၢ ဖုအံသၣ် ဖုအံသၣ်, သနာ်က့န့ၣ် ဖါတံၢ်ကတဲပျးလိၤလိၤမ့ၢ်နီၤ, နမ့ၢ်သူၣ်ထီၣ်သးဟ့ဖါတံၢ် နမ့ၢ်ပာ်ဒ့ၣ်ပာ်ကမၣ်ဖါတံၢ်န့ၣ်ဝံၤလီၤ အဝဲန့ၣ် နလဲၤထီၣ်ဟုၣ်တၢ်ဟီဧါ, မ့တမ့ၢ်အလဲၤထီၣ်တမျးတဝီဖျၢၣ်န့ၣ်ဟီဒီး ထံၣ်ယၤတဘၣ်ထီၣ်ယဲၢ်ဘၣ်, သနာ်က့ပှၤထံၣ်ထွဲပှၤသ့ၣ်ညါခဲလၢာ်လီၤမ့ၢ်နီၤ, သနာ်က့န့ၣ် တဝီသးပှၢ်လၢထးခီန့ၣ်နီၤ, ဟဲလီၤတဲကျၢၤဘၣ်သး မၢသိၣ်မၢသီနၤမ့ၢ်နီၤ, မၢတဲပျးလၢခံလၢမၤကါတဂ့ၤ, နီၢ်တဘျီဒီးန့ၣ် ဘၣ်သ့ၣ်သ့ၣ်န့ၣ်မ့ၢ်နီၤ, မ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ် အဝဲသ့ၣ်တဟံးအမူဒါဘၣ် ဖိဒိၣ်နီၤ, ဖါတံၢ်အဲၣ်ဒိးတဲကျၢၤနၤဒ်လီၤနီၤ. ပှၤတဘျီန့ၣ်ဒီး ဖးကွီတဂၤတုၤလၢတဲထီၣ်ဝဲဒ်န့ၣ်လီၤန့ၣ်နီၤ, ဆိကမိၣ်လီၤသးတဖျါဖိလီၤနၤ, သးတဖိထီၣ်မး စွံ စွံနီၤ, ဒ်သိးပှၤပှံထီၣ်နၤနၤဧၢ, ပှၤတဂၤတဘျီဒီးသူၣ်ဒိၣ်သးဖျိးလီၤယံၤဒီးတဲဝဲပိၢ်န့ၣ်နၤ ဂဲၤထီၣ်ဝဲရီနီၤ, တဲထီၣ်ဝဲတဝီသးပှၢ်ကဲ တဝီသးပှၢ်ဘၣ်ကိၢ်ဘၣ်ဂီၤတဂ့ၤ, သနာ်က့န့ၣ် နဝဲနမ့ၢ်ဒၣ်သးတဝီသးပှၢ်လီၤ, သးပာ်ကဲတၢ်တၢ်နၤလီၤမ့ၢ်နီၤ. အဝဲအံၤန့ၣ် ကဲထီၣ်သးတမံၤဂ့ၤတမံၤဂ့ၤနီၤ, ကဲထီၣ်သးတခါဂ့ၤတခါဂ့ၤန့ၣ် သးတၢ်ဂ့ၢ်တၢ်ကျိၤန့ၣ် သးကစံးဒၣ်ဝဲတဝီသးပှၢ်, သးတၢ်ဖံးတၢ်မၤလၢကဲထီၣ်သးန့ၣ် သးကဘှါစဲဒၣ်ဝဲဘၣ်ကိၢ်ဘၣ်ဂီၤတဂ့ၤ, အဲၣ်ဒိးတဲနၤပှဲၤလီၤမ့ၢ်နီၤ, သးကက့ၤလီၤတဝဲ တဘျီန့ၣ်နၤ ပှၤဖးကွီန့ၣ်နီၤ ညိလီၤဝဲတဝီသးပှၢ်ဘျီန့ၣ် ထိးလီၤခိၣ်က့ၤဝဲဒၣ်လၢအဟံၣ်န့ၣ်လီၤ. ပှၤတဘျီန့ၣ်နၤဧၢ ဒီးတၢ်သူၣ်ဒိၣ်သးဖျိးနၤ, ပှၤဘၣ်ဒီးပှံထီၣ်ဝဲပကတဲဘၣ်နီၤ, ပှၤကညီလၢတဝီထးခီန့ၣ် ဖးဒိၣ်ညါနီၤ, မ့ၢ်ပှၤမၤကမၣ်အီၤဒၣ်လဲာ်ဒုးတဲတဘၣ်ဘၣ်. ဒီးအဝဲလီၤဘှံးလီၤတီၤနီၤ ဒီးအဲၣ်ဘၣ်ဝဲပကတဲမး နီၢ်ဒံမုၣ်ဒိၣ်ဒိၣ်ဒ်န့ၣ်လီၤန့ၣ် တဲဝဲ ကတီၤပာ်စၢၤနးဘုလၣ်အိၣ်တဘ့ၣ်လီၤက့ၤ, တပာ်ဖျါဝဲနီတဘျီဘၣ် နးဘုလၣ်တဘ့ၣ်တဲဝဲ. တဘျီန့ၣ်နီၤ ကျ့ထီၣ်ဃဲၤလံ, ဝ့ၢ် အပျဲၢ်ကနၣ်ထံတၢ်တဂၤ တဂၤတဂၤနီၤ, လၢအီသံးဒီးအီသံးလီၤတဲဝဲ, လၢဖီတၢ်ဒီးဖီတၢ်လီၤနၤဧၢ. အံၤဟ့ၣ်ဒီးတမ့ၢ်ဘၣ်ရၣ် ကၢ်လီၤဃီလီၤဒၣ်အံၤ လဲၤလၢတဝီသးပှၢ်ဟံၣ်ဒီးဟဲက့ၤကျ့ထီၣ်လၢဃဲၤဒီးနၤဧၢ, ကျဲကျီသံတဝီသးပှၢ်ဒီး သးတၢ်ဖံးတၢ်မၤသးကစၢ်လီၤ ပိာ်သးခံနီတဂၤတဂ့ၤနီၤ, သးတအဲၣ်ဘၣ် သုပိာ်သးခံသးကျီသံသုဂီၢ်တဲဝဲ. နလဲၤဖဲလဲၣ်သရၣ်, ကျဲထီၣ်လၢတဝီခိၣ်ထီၣ်န့ၣ်တဂၤလီၤ, ကျဲကျီသံက့ၤတဝီဒီဖျၢၣ်လီၤတဲဝဲ. ဘိလီၤသံး ဘိလီၤသံး ဘိလီၤသံးနီတကွံာ်နၤ. ပှၤတဘျီန့ၣ်ဒီးအပျဲၢ်န့ၣ်ပျံၤဘၣ်ဒီးယဲ, ဘိလီၤသံးလံအပျဲၢ်န့ၣ်မးတဲဝဲ. ဒုးအိးထီၣ်နၤ သရၣ်သံးလီၤန့ၣ် ဒီးပှံၤထီၣ်တၢ်နၤ ဒီးဘၣ်ဂီၢ်ယၤဖိရံဖိရံနၤ. တဘျီန့ၣ်ဒီးဆ့ကၤတဘၣ်လီၤဘၣ်, ခးချ့ထီၣ်ထဲကူဘၣ်ဘၣ်လီၤန့ၣ် ဃုထီၣ်ဝဲနးဘုလၣ်ဘ့ၣ်လၢယီၢ်ဒ့လိၤန့ၣ်တဲဝဲ. ထီၣ်ဝဲဒၣ်လၢတဝီခိၣ်ထီၣ်လီၤဒီး ပှၤတုၤလၢပကတဲမးနီၤ တၢ်ကဲထီၣ်သးဒ်န့ၣ်ဘျီန့ၣ်နၤ ပှၤတဝီသးပှၢ်န့ၣ်နၤဧၢ နၢ်ဟူဝဲနၤ ညိလီၤဟံၣ်ပူၤထီၣ်လီၤဝဲဒၣ်ပကတဲမးဖးကွီလီၤတဲဝဲ. ဟ့ ဖိဒိၣ်ဧၢ စီၤသး စီၤသး စီၤသးဖိဒိၣ်နၤ. ဟ့ တဝီသးပှၢ်, တမ့ၢ်နတၢ်ဖံးတၢ်မၤဘၣ်ဒီး က့ၤလီၤလၢနဟံၣ်နဃီန့ၣ် သးတၢ်ဖံးတၢ်မၤသးကစၢ်လီၤတဲဝဲ. ပှၤလဲၤထီၣ်စံၣ်ဘၣ်ပူၤကပူၤကနီၤ တဝီသးပှၢ်န့ၣ်နီၤ ပြဲးဝဲတဘူၣ်လၢၤဘၣ်နီၤ ဘၣ်ယိၣ်လၢဖးကွီကျီသံဘၣ်လီၤယ့တဲဝဲ. တဘျီန့ၣ်ဖးကွီန့ၣ် ဖျီ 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 ဖျီနၤ ပှၤ မၤသးလၢ ပှၤမံထီၣ်ပူၤဒၢ ပူၤဒၢ ပူၤဒၢဘျီန့ၣ်နီၤ ကွၢ်ကၠိဝဲဘၣ်ဂၤလၢတဝီဖျၢၣ်န့ၣ်ဖျါလံတဲဝဲ. ထုးထီၣ်ဝဲဒၣ်နးဘုလၣ်ဖးထီတဘ့ၣ်နၤဧၢ, ပှၤတဘျီန့ၣ်နီၤ ထိးလီၤခိၣ်လိၤလိၤဖဲပကတဲမးနၤ, ပကတဲမးနီၢ်ဒ့မုၣ်ဟံၣ်နီၤ တဝီကျဲန့ၣ်တဲဝဲ. လဲၤလီၤကိးပသူဖးဒိၣ်နၤဧၢ, ဟ့ မ့ၢ်ဘူၣ်ယၤတဂၤလဲၣ်နၤ, မ့ၢ်ဘူၣ်ယၤတဂၤန့ၣ် ဖုလီၤဖဲအံၤမဲာ်ညါအံၤ, စီၤသူၣ်အစီၤဝါ သူၣ်က့သးပှၢ်တခဲလၢာ်ဘၣ်နီၤ, မၤသံသုဒီတဝီလီၤနၤ. ပှၤဝၢ်လီၤကျီပ့ၤပာ်အုးသ့ၣ်ဒ့ဝၣ်ဒ့နၤဧၢ, ဝ့ၢ်ဒီးပှၤအိၣ်တဝီဃၢၤသ့ၣ်တဖၣ်နၤဧၢ, သူၣ်က့သးပှၢ် ပှၤပျံၤပှၤဖုး ပှၤအူပ့ၤမ့ၣ်အူလၢပျီၢ်လီၤဝဲ. ဘၣ်နီၢ်နီၢ်ဟံၣ်ခီၣ်ထီသ့ၣ်တဖၣ်န့ၣ် ထုးထီၣ်ဟံၣ်ခီၣ်လၢပျီတဝဲ ပှၤလဲၤလီၤဝဲဘူးထီၣ် ဘူးထီၣ်ဘူးထီၣ်ထီၣ်ဒီး နီၢ်ဒ့မုၣ်ဟံၣ်လီၤန့ၣ်တဝဲ. ဝ့ၢ်နီၢ်ဒ့မုၣ်န့ၣ် တပာ်သူၣ်ပာ်သးဘၣ်, နီၢ်ဒီးအမိၢ်ဒီးကၠီန့ၣ်နၤဧၢ, အကၠီနာ်က့သ့ၣ်ထုးထီၣ်ဒီးပကတဲဘၣ်တၢ်, အပာ်လၢညါတဝီသးပှၢ်ပာ်တ့ၢ်နီၣ်တီပျိတခိၣ်ဒီးယ့ၤတဝဲ. ပှၤဒူပတဝီနၢ်ဟူထီၣ်ဒီဒူၣ်ဒီထၢလီၤန့ၣ် ညါအိၣ်လီၤဟံၣ်ဖိလီၤနီၤတဝဲ. ပၢလၢပၢ်လါ ပၢလၢပၢ်လါနၤ သီၣ်မးဧၢ ဧၢ ဧၢနၤဧၢ, ပှၤဟူထီၣ်လၢပကတဲဘၣ်ဒီး ဖုအံသၣ်နၢ်ကုပူၤဒီး ဖုအံသၣ်န့ၣ်သ့ၣ်ညါဝဲလံ အဝဲအံၤ တမ့ၢ်ပှၤဂုၤပှၤဂၤဘၣ် ဖးကွီမၤတၢထီၣ်တၢလီၤတၢ်လီၤတံၢ်လံ. ဖုအံသၣ်န့ၣ် ညါအိၣ်လီၤဖဲဟံၣ်ခီၣ်ထံး ဟဲကံၣ်လီၤယလီၤ တီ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 နၤ, ပှၤလၢပှၤကဝဲတဲအံၤနီၤ, ဖဲပှၤကကုၤလိာ်သးဒီးပကတဲဘၣ်နၤဖးကွီဆၢကတီၢ်န့ၣ်, မ့မ့ၢ်လၢပကတဲဘၣ်နီၤ ဖးတယီန့ၣ် ဂီၤလီၤကျိလၢကျိလီၤဖဲပကတဲဘၣ်နၤဖးကွီအိၣ်လံတဝဲ. ဖုအံသၣ်န့ၣ် ဃါကၠိတၢ်တထံၣ်ဒီး, ဟ့, မၤဘိးပှၤပျုၢ်ထီၣ်ရီၤထီၣ် ပှၤတပံတကၠီန့ၣ် မၤဘိးနီတဂၤတဂ့ၤ. ပျဲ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  ဖိသ့ၣ်လံၤသ့ၣ်နီၤ မၤဘိးနီတဂၤတဂ့ၤ. ကဲဖုလံၤဖးတယီ ထုးထီၣ်က့ၤန့ၣ်ကျိန့ၣ် တဘၣ်မၤစိာ်နီကဲတဂ့ၤနၤ. ပှၤတဘျီန့ၣ်နီၤ ကွၢ်ဃီၤဝဲဒၣ်လၢ ဖုအံသၣ်အိၣ်န့ၣ်နၤ နံၤထီၣ်မးကၤ ကၤ ကၤ, ဘၣ်တၢ်ကိးအမံၤလၢ ဖုအံသၣ်, ဖုအံသၣ်န့ၣ် နၤလီၤမ့ၢ်ဧါဒီး ဘၣ်တၢ်ကိးမံၤလၢ ဖုအံသၣ်, ဖုအံသၣ်ဒုးဖုလီၤမုၢ်ဖုလံၤ, ဘၣ်မံၤမံၤဧါဒီးဖုတဲ, ဟဲထီၣ်မးကိၢ်ကိၢ်ဂီၤဂီၤနၤဧၢ, ဒူဒူဟ့ဟ့ဒီးဃဲၤဒီးကွၢ်ဒီးတၢ်စုတကဝဲၤယါအံၤ, မ့ၢ်နကလဲၤဒုးလဲၤယၤတၢ်ဝဲဖုလံၤ, ဒုးတယၤတၢ်တမ့ၢ်ဘၣ်နၤ, မဆါဂီၤဖဲပှၤလဲၤလီၤတဝီသးပှၢ်ဟံၣ်, တဲအီၣ်သးဂံၢ်သးကျိၤ, ယၢၤဘၣ်သးမံၤသးသၣ်, ပဲာ်အၢပဲာ်သီသးန့ၣ်နၤဧၢ, အိၣ်ဖဲလဲၣ်ပှဲၤဂၤလဲၣ် နၤတဂၤ, ကဲဖးတယီနပာ်ယဲမ့ၢ်ဧါနၤ, ဒီးတဝီသးပှၢ်တဂၤမ့ၢ်ဧါ သုသၢဂၤလီၤမ့ၢ်ဧါဒီး, ပှၤတဘျီန့ၣ်နၤဧၢ, ဖးပကတဲမးနီၤ တယီန့ၣ်နၤ ပှ့ၤလီၤယံၤလံ, ပှၤဖးတယီနာ်က့သ့ၣ်နၤဧၢ, မၤတဃၢဒီးယလီၤ ဒီးနမၤတၢ်အၢအၢသီသီတဘၢဘၢအံၤဒီး ဟဲထီၣ်ဟုၣ်တၢ်လၢသးဟံၣ်ပူၤ, ဟဲထီၣ်ကဟုၣ်န့ၢ်သးဒ့မုၣ်နၤဧၢ, ဒီးနမၤအၢမၤသီတၢ်ဒီးပတဲမ့ၢ်တၢ်မ့ၢ်တၢ်တီယိယိဘျၢဘျၢ နကနၣ်တမုာ်လဲၣ်. ပှၤတဘျီန့ၣ်နၤ ကွၢ်ဟ့ဝဲပကတဲမးနီၤ, ဖးတယီန့ၣ်မ့ၢ်သးဟ့ညီနၤ, ပှၤထံသူၣ်ထံသးတန့ၢ်လီၤနၤဧၢ, လဲၤထီၣ်ဝဲဖးပတယီဟံၣ်န့ၣ်တဝဲ, ခါထီၣ်ဝဲဃီန့ၣ်တုၤလီၤဘၣ်န့ၣ် လီၤဂာ်တၢ်တီၢ်ဖျိးန့ၣ်ဝဲ, တၢ်တီၢ်မၤသးနါပှၢ်န့ၣ် ဖးထံၣ်ဘိလံၤမိၢ်ပှၢ်နၤဧၢတဝဲ, ဘျ့သးလီၢ်ခံန့ၣ် ထးဖြး, ပှၤဒီတဘ့ၣ်ဖျိးဘၣ်ယံၤနၤဧၢ, ဝ့ၢ်ဂဲၤထၢၣ်နၤဧၢ, တၢ်ကိၢ်လိာ်ကိၢ်လီလီၤန့ၣ် ကွၢ်လီၤသးနါပှၢ်န့ၣ် စုနအိၣ်လွံၢ်ဘိန့ၣ် စုနအိၣ်ယဲၢ်ဘိန့ၣ်တဝဲ, ပှၤလဲၤကၠံလီၤဒီးန့ၣ် တီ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 နီၤ ထုးထီၣ်ဝဲအဒီလီၤန့ၣ်နီၤ, ပှၤပညိၣ်ဝဲလိၤလိၤဖဲဖုပကတဲမးနီၤ, ဘၣ်ဃးလၢအံသၣ်အိၣ်န့ၣ်နၤ, ကဲဖုအံသၣ် နတၢ်သ့တၢ်ဘၣ်အိၣ်ယမုၢ်လၢဃၢၤဝဲနီၤ, ကဲအဝဲအံၤန့ၣ်နီၤ, တဲဒီးမၤပ့ၤမၤပိာ်သးသးနီတမံၤလၢၤဘၣ်, သးအိၣ်သးဒူသးတဝီန့ၣ် သးမံၤအိၣ်တဖျၢၣ်လီၤ, ပှၤပျံၤသးဒီတဝီလီၤ, ဖဲတဝီဖျၢၣ်ဒီး ဆံးန့ၢ်သးတဝီန့ၣ် သုတပျံၤသးနီတဂၤဒုး, ကဲ ဖုအံသၣ် ဒိးလီၤနကိာ်ဘိ, သးကကျီဝဲထံၣ်, ကျီမ့ၢ်တတဲာ်ဘၣ်န့ၣ်, တဝဲဒုးသးပာ်နၤလၢသရၣ်ဒုး, အလီၢ်လၤအိၣ်လီၤမးနီၤ, သနာ်က့သးကျီနၤမ့ၢ်လီၤန့ၣ် နကဘၣ်ကျီသး စးပၠးကွၢ်တဘျီဘိ. ပှၤတဘျီန့ၣ်ဒၣ် ဖုအံသၣ်န့ၣ်နီၤ တဲထီၣ်ဝဲနၤ ကဲဖုလံၤ, ဖုတဲဘီၣ်န့ၣ်မးနီၤ, အဝဲဒီးဖုတအဲၣ်ဒိးမၤသံမၤဝီတၢ်ဘၣ်, ဖုတအဲၣ်ဒိးတဝီခံဖျၢၣ်အံၤထီဒုၣ်ထီဒါလိာ်သးဘၣ်, အဝဲဒီးနတၢ်ဖံးတၢ်မၤအိၣ်န့ၣ် မၤဟီမးနီၤ, တၢ်လဲၤတၢ်က့ၤအိၣ်န့ၣ်လဲၤဟီ. အဝဲအံၤန့ၣ် ဖိသၣ်မုၣ်ညါဘီဘီဘိလီၤမးနီၤ, ဒိၣ်တုာ်ခိၣ်တပှဲၤဒံးဘၣ်, နကိးထီၣ်လီၤသးဒီး နဖိနလံၤန့ၣ်ကဲထီၣ်ဟုၣ်ဝဲဒၣ်ဘၣ်ဃးလၢသးလံၤမုၣ်တဂၤအံၤ, အဝဲန့ၣ် တမ့ၢ်ကျဲဂ့ၤကျဲဝါဘၣ် ဖုလံၤဧၢ, နအိၣ်ဒီးတၢ်ဖံးတၢ်ကျၢၤတၢ်သ့တၢ်ဘၣ်န့ၣ် နကဘၣ်သူအီၤကျဲလၢအဂ့ၤလၢအဝါ ကျဲလၢအတီအလိၤမးနီၤ, နအိၣ်မူဒ်အံၤ တၢ်သ့ၣ်တဖၣ်အံၤ မ့ၢ်က့ၤဂဲၤဂ့ၤနၤန့ၣ် နတၢ်အိၣ်မူဟးဂီၤသ့တကးဒံးဘၣ် ကဲထီၣ်တၢ်သံတၢ်ပှၢ်သ့လီၤ ဖုလံၤနီၤ. ပှၤတဘျီန့ၣ် အဝဲသးအ့န့အီၤနၤဧၢ, ကွၢ်ဃီၤဝဲပကတဲမးနီၤ, အဝဲဒၣ်ပကတဲမးနၤ ဖုအံသၣ်န့ၣ်, ဒ်သိးယတဲနၤန့ၣ်လဲၣ်, ဒိးလီၤနကိာ်ဘိန့ၣ် သးကကျီကွၢ်တဘျီဖိနၤ. ပှၤဖုအံသၣ်န့ၣ်နၤ တဲအီၤလၢအမုာ်နာ်က့သ့ၣ်န့ၣ် ဖုအံသၣ်သ့ၣ်ညါလံဖိသၣ်ဝဲဒုး, သးမၤအီၤလၢကၢ်ကၢ်နာ်က့သ့ၣ်န့ၣ် ဂဲၤအီၤတန့ၢ်လၢၤဘၣ် ဖိသၣ်ဝဲ, ကဘၣ်ဂဲၤအီၤလၢစုမဲာ်ကဲၤမဲာ်လီၤနီၤ. ဖုအံသၣ်န့ၣ်တဲဝဲကဲအံၤနီၤ, ဖုကဒိးနၤကိာ်ဘိ ကျီဖုဒံးတဲဝဲ. ပှၤတဘျီန့ၣ်နၤ ဖုအံသၣ်န့ၣ်နီၤ မၤထီၣ်စုသိးဘၣ်လီၤန့ၣ်, ဆ့ၣ်နီၤစိလီၤခိၣ်ချံးလီၤခီၣ်ဂၢၢ်ဂၢၢ်လီၤနီၤ. ပှၤဖးကွီနံၤမးကၤကၤကၤနၤ, တမီၢ်အံၤသ့နီၤ, ပှၢ်လိာ်တရံးဝဲဒၣ်ဖါ ပကတဲမးနီၤ, ဖုအံသၣ်တဂၤန့ၣ်နၤဧၢ, တဲထီၣ်ဝဲဖုအံသၣ်ဒ်လဲၣ် နသူၣ်က့သးပှၢ်လံ, နတုၤလၢမှံၤတုၤပှၢ်တီအလီၢ်န့ၣ် နကဘၣ်အိၣ်ဘှံးအိၣ်သါက့ၤလီၤမးနီၤ. နအိၣ်ဘှံးအိၣ်သါတမုာ်ဒုး, ကဲကဲကဲ ဘၣ်ကျီနၤဧၢ. ပှၢ်တဘျီန့ၣ်ဘၣ်ဒီး အဝဲဆဲးကသံၣ်လၢညါဒီး မၤလိသးတၢ်သ့တၢ်ဘၣ်န့ၣ်ဘၣ်ဒီး တၢ်ထုကဖၣ်သၣ်ကမဲာ်အိၣ်ယၤဒီးတဲတဘၣ်ဝဲတဝဲ ရိးထီၣ်ဝဲတၢ်သ့တၢ်ဘၣ်တဖျၢၣ်ဖိနၤ, တယၢ်ထီၣ်ဃဲၤန့ၣ်တီတီ ဖဲဖုအံသၣ်ကိးဘိခီၣ်ထံးန့ၣ် လၢတယၢ်လီၤဝဲလၢာ်လၢာ်စုဂံၢ်ခံပၤပိာ်ခွါစုန့ၣ် သီၣ်မးထဲလၢတဝဲ. ဃဲၤတဘ့ၣ်န့ၣ် ကၢ်ခံကုာ်တဲဝဲဒၣ်, သနာ်က့ဃဲၤအိၣ်တ့ၢ်တကုာ်ဖဲအစုလိၤန့ၣ်တဲဝဲ, တၢ်က့ၤဘၣ်က့ၤဝဲအမဲာ်တူၢ်န့ၣ်ညါနၤဧၢတဲဝဲ, ဃိသၣ်ခံဖျိဖျိ ဘၣ်ဃးဝဲလဲၣ်, ပကတဲမးနီၤ ဖါကွီတဂၤန့ၣ် ထုးလီၤလံဂီၤဂီၤ, ဒီးအဝဲဘၣ်ဝဲတဘျီန့ၣ်နီၤ ဒီးအဝဲပျုၢ်ထီၣ်ဝဲဒၣ်ရဲၣ်လီၤတဲဝဲ. ကွၢ်လီၤဝဲဒၣ်ပကတဲမးနီၤ အသွံၣ်န့ၣ် နံၤထီၣ်လံတဲဝဲ, နံၤထီၣ်မးကၤ ကၤ ကၤ ကၤနၤဧၢ, ပှၢ်ဒီးနံၤဒီးဟီၣ်ဒီးကွၢ်လီၤလိၤဒီးလိာ်သးယီၢ်သးတဲဝဲ. အဝဲဆဲးဝဲယီၢ်သ့ၣ်တဖၣ်န့ၣ် တၢ်ကသွံထီၣ်သူသူတဲဝဲ. တၢ်ကသွံထီၣ်မးသူသူနၤဧၢ, ဒီးနံၤဘၣ်ဒီးဟီၣ်ဘၣ်ဒီးတဲဘၣ်နၤဧၢ, ဝံၣ် ပှၤဒူဖိတဝီပျံၤတၢ်ဒီတဝီန့ၣ်တဲဝဲ. တဘျီန့ၣ် ဖုအံသၣ်န့ၣ် ဂဲၤထီၣ်ဝဲကယီကယီကယီနၤကဲ ဖိသ့ၣ်လံၤသ့ၣ်ဧၢ, ပျံၤတၢ်ဖုးတၢ်နီတဂၤတဂ့ၤ, ပှၤဝဲတၢ်ဒဲးဘးဒီးကစၢ်လီၤ. ကဲ အဝဲအံၤနီၤ ဘၣ်ဃးလၢအဝဲန့ၢ်ဝဲတၢ်သ့တၢ်ဘၣ်လၢအလိၤသ့ၣ်တဖၣ်အံၤ, မ့ၢ်ဝဲတၢ်သ့တၢ်ဘၣ်လၢအသူလၢအအၢနီၤ, တၢ်သ့ၣ်တဖၣ်အံၤ နမ့ၢ်နမၤအၢမၤသီတၢ်ဘၣ်န့ၣ် နအိၣ်တကဲဘၣ်မးနီၤ. အဝဲမ့ၢ်ဝဲဒၣ်တၢ်လၢအအၢသီအစုၣ်အပျၢ်တမံၤလီၤ. ပှၢ်ဝဲနံၤမးကၤကၤနၤ ပှၢ်တဘျီန့ၣ်နီၤ တုၤလၢတၢ်ကသွံအိၣ်ဝဲအလိၤသ့ၣ်တဖၣ်န့ၣ် ဟးထီၣ်လၢာ်လံဧါ လၢာ်လံဘၣ်န့ၣ်, ဝ့ၢ်လၢဝဲပျံၤတၢ်နၤဧၢ, ဖီၣ်လီၤဒီဖဲပကတဲမးနီၤ အိၣ်ဝဲတၢ်ဘုးတၢ်ဃိသၣ်ဃံမဲာ်တူၢ်န့ၣ် ထုးထီၣ်လီၤန့ၣ် သွံၣ်ခးဖီမးရၤ ရၤ ရၤနၤ, တၢ်လီၤဒီဖဲန့ၣ် တၢ်အံၤကျဲ ဝံသးစူၤလီၤ ယပျံၤသုလံ ယပျံၤသုလံတဲဝဲ. က့ၤလီၤကဲမးဖဲကစၢ်တဝီန့ၣ် ကိးပသူဝဲသီၣ်ကဒၢ ကဒၢ ကဒၢ ကဒၢနီၤ လီၤမၢ်ဝဲန့ၣ်လီၤတဲဝဲ. ဖဲလီၤမၢ်အဆၢကတီၢ်န့ၣ် တဘျီန့ၣ် ပကတဲမးနၤ ဖဲအဝဲက့ၤလီၤဝဲနီၤ အကလုၢ်လီၤမၢ်န့ၣ် ဘီသိၣ်ပှီၤဖဲဘျီကီးလီၤတဲဝဲ. ဘီသိၣ်ကလုၢ်သီၣ်တဒုနီၤ ဘီသိၣ်ကလုၢ်သီၣ်တဒုန့ၣ် လီၤကလၢာ်မးဖဲတဝီပူၤန့ၣ်, ဝံၣ်တဘျီန့ၣ်နၤဧၢ ပှၤဒူဖိတဝီသ့ၣ်တဖၣ်န့ၣ် ဘီသိၣ် ဘီသိၣ် ဘီသိၣ်, ပှၢ်ကိးသးဒီးအဖိဒီးအလံၤနၤဧၢ ကိတိာ်ကကွၢ်ဒီးတၢ်မုာ်လံ, တုၤလၢဘီသိၣ်ဖးဒိၣ်ဒုနၤ ကိးပသူပှဲၤဖဲတဝီလီၤနၤဧၢ, ညိထီၣ်ဖဲဟံၣ်ပူၤန့ၣ် ပျံၤတၢ်ဖုးတၢ်နၤဧၢတဲဝဲ. ဖု ပကတဲမးနီၤ အံသၣ်န့ၣ် တဲထီၣ်ဝဲသ့ၣ်ဒဲး ပျံၤတၢ်ဖုးတၢ်နီတဂၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤနီၤ အဝဲမ့ၢ်ဒၣ်ဒ်သိးဖုတဲတ့ၢ်သုလီၤ. မၤတၢ်အၢန့ၣ်ထံၣ်တၢ်အၢလီၤ, မၤတၢ်ဂ့ၤထံၣ်တၢ်ဂ့ၤလီၤ ဖုလံၤ. တဘျီန့ၣ်နီၤ ဖုအံသၣ်န့ၣ်နၤ လဲၤအိၣ်တကိးက့ၤဝဲဖးတယီနီၤဒီး မိၢ်ဒီးတဝီသးပှၢ်ဒီးပှၤဒူဖိတဝီပှဲၤပှဲၤဟံၣ်ပူၤလီၤယံလီၤတဲဝဲ. ခဲန့ၣ်ဖုအံသၣ်န့ၣ်ဒီး စံးပၠးဝဲဘၣ်ဃးလၢပှၤတဂၤအဂ့ၢ်အကျိၤနီၤ သ့ၣ်ညါဝဲလီၤ ပှၤသ့ၣ်တဖၣ်အံၤနီၤ သူဝဲကသံၣ်ဒ်လဲၣ်တကလုာ်လဲၣ်, သူဝဲတၢ်လၢတဂ့ၤတဝါဘၣ်ဒ်လဲၣ်တကလုာ်လဲၣ်န့ၣ်နီၤ. ဖုအံသၣ်န့ၣ်တဲဝဲပှၤဝဲအံၤန့ၣ် ကဘၣ်န့ၢ်ဝဲသရၣ်လၢ မၤအၢမၤသီတၢ်သ့ၣ်တဖၣ်န့ၣ် အစုပူၤလီၤကသံၣ်တခိၣ်အံၤ, မ့တမ့ၢ်လၢန့ၢ်သရၣ်လၢအအၢသီဘၣ်န့ၣ် အကသံၣ်ဂၤအံၤကဂဲၤအီၤကတအိၣ်ဘၣ်မးနီၤ တၢ်ဆိကမိၣ်ဆိကမးတုၤတၢ်တၢ်လီၤဖိသၣ်ဝဲအံၤ, နကွၢ်ကွၢ်မးဖဲဝဲပျံၤတၢ် ဒီးအဝဲက့ၤလီၤစံၣ်အတၢ်ခုၣ်သူသူဖဲအလိၤလီၤမၢ်လၢာ်လီၤန့ၣ်, နကွၢ်မးသ့ၣ်ညါလီၤက့ၤအသးလီၤန့ၣ် ပျံၤတၢ်လီၤန့ၣ်က့ၤလီၤစံၣ်လီၤ. တမ့ၢ်ဘၣ်နၤဖုလၢ က့ၤလီၤဒီးအကလုၢ်လီၤမၢ်လၢဘီသိၣ်ပှီၤခါန့ၣ်မး, ဘီသိၣ်ပှီၤခါန့ၣ် မ့ၢ်ဒၣ်တၢ်ဒဲးဘးဒီးကစၢ်နၤန့ၣ် ကဲထီၣ်က့ၤဘီသိၣ်ဆၣ်အီၤလီၤဒီး အနီၢ်ကီၢ်န့ၣ် ဘီသိၣ်န့ၣ်မ့ၢ်ဝဲဒၣ် ဖုအံသၣ်ဘီသိၣ်လီၤ တဲဝဲ. တုၤလၢပကတဲမးနီၤ ဖုအံသၣ်တဲပၠးဝဲနၤ ဘၣ်ဃးလၢဖိသၣ်နၤဂ့ၢ်အကျိၤမတၤကတၢၢ်ကတၢၢ်လီၤန့ၣ်, ကဲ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  ဖိသ့ၣ်လံၤသ့ၣ် အဝဲမၤတဘၣ်ဒီးယ့ၢ်ဘၣ်နီၤ ဘူးထီၣ်လၢမုၢ်ကဝီၤဒီးယ့ၢ်လံ, ဘၣ်က့ၤမံအိၣ်ဘှံးအိၣ်သါဒံးဖုတဲ, ကဲ ဖါတယီ လုၢ်ဖဲနကဝီၤတံၢ်ခါန့ၣ်ခီၣ်ထံးန့ၣ် ထုးထီၣ်က့ၤနၤဝဲဖုတဲ, သနာ်က့န့ၣ်နၤ ထုးထီၣ်ဘျီဒီးဟ့ၣ်လီၤက့ၤဖုမးနီၤ. တဘျီန့ၣ်ဖါတယီနီၤ စံၣ်လီၤဝဲဟံၣ်ခီၣ်ထံးန့ၣ် ကူညီကူညီနီၤ, ဖ့ၣ်တဲာ်က့ၤဝဲလုၢ်သ့ၣ်တဖၣ်မတၤဝံၤလီၤန့ၣ် ခူၣ်ထီၣ်န့ၢ်ဝဲနၤ ဖုအံသၣ်လုၢ်မတၤလီၤန့ၣ်, ဟ့ၣ်လီၤဝဲဖုအံသၣ်လီၤန့ၣ် ဖုအံသၣ်န့ၣ် တဲထီၣ်က့ၤဝဲနီၤ ဖါတယီတဝီသးပှၢ်ပှၤဒူဖိတဝီန့ၣ်, ကဲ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  ဘၣ်ကိၢ်ဘၣ်ဂီၤတဂ့ၤ ဖိသ့ၣ်လံၤသ့ၣ်နီၤ တၢ်အၢတၢ်သီတဝီညါဒီး ကတၢၢ်ကတၢၢ်က့ၤလံ, ပကဟံးန့ၢ်က့ၤတၢ်အိၣ်ဘှံးအိၣ်သါလီၤ. တဘျီန့ၣ်လၢတဂၤကစၢ်ဂံၢ်ကစၢ်ဃီန့ၣ် က့ၤအိၣ်ဘှံးအိၣ်သါဒီး က့ၤမံက့ၤဂဲၤက့ၤဝဲမုာ်မုာ်လီၤ တဲဝဲ. တုၤလၢမုၢ်ဆ့ၣ်ဝီၤလီၤအံၤနီၤ ပှၤမ့ၢ်ဘၣ်တဲလၢဖုန့ၣ်နၤ ဘၣ်ဃးလၢ ပကတဲနီၤဒီး ဖါကွီအပှၤသ့ၣ်တဖၣ်န့ၣ် ဃုဖါကွီတဘၣ်ဘၣ်တဲဝဲ. အပှၤသရၣ်တဂၤလၢမနၤကလံဒီး ဃုဒီးဘၣ်လဲၣ်နၤဧၢ, တၢ်က့ၤနီထံၣ်လဲၣ်နၤ. ကဲ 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 ပကလဲၤထီၣ်ဃုကွၢ်သရၣ်ဒ်နၤဧၢ. အဝဲဒီးပှၤဒူဖိတဝီဖိဒုးဘၣ်ဒီးကသ့ၣ်ညါထံၣ်ထွဲပှၤ ဒီးတဲတဘၣ်ဝဲနၤ သရၣ်လီၤမၢ်လံ မ့ၢ်ကဲထီၣ်သးဒ်လဲၣ်တဲတဘၣ်လီၤယ့ၢ်ဘၣ်. တဲလိာ်သးဘၣ်နၢ်ဘၣ်နၢ်နီၤ အပှၤဂၤခံဆံဘျဲၣ်ဘျဲၣ်န့ၣ် ပှၤကၠီၤထီၣ်ဃဲၤကၠီၤထီၣ်ဒီးကွၢ်ဒီးယ့ၢ်တဝဲ. တဘျီန့ၣ်ဒီး ထီၣ်ဝဲလၢတဝီထးခီနီၤ လီၤဝဲတဝးကျဲလီၤန့ၣ်တဝဲ. ကွၢ်ကၠိဝဲလၢ အယံၤနၤကိာ်ပူၤအီမးတဂၤတဂၤတဝဲ. ဘၣ်နီၤနီၤလဲၤတဘူၣ်ဘၣ်အိၣ်တနီၤတဝဲ. မၤသးလၢပျံၤတၢ်နီၤတသ့ဘၣ်သ့ၣ်တဖၣ်န့ၣ် ကဲ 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 စံၣ်တဂ့ၤနီၤ စံၣ်တဂ့ၤနီၤ. နကွၢ်ကွၢ်မိၢ်မိၢ်နီၢ်နီၢ်ဒ် ထဲကူတက့ၢ်လီၤဂာ်ပသရၣ်ထဲကူမနၤဂၤ ဟဲထီၣ်ဒီးဃဲၤတဘ့ၣ်န့ၣ်လဲၣ်နၤဧၢ. အ့ဟ့ၣ် လီၤဂာ်ဘၣ်ပှၤဒီးက့နၤဧၢ. ပှၤတဲလိာ်သးဘၣ်နၢ်ဘၣ်နၢ်နၤဧၢ ဖျီလီၤတဝဲ. တဘျီန့ၣ်ဖျီ ဖျီဖျီဒီးလဲၤတုၤဝဲလီၤန့ၣ် ထံၣ်ဝဲဘီသိၣ်ခီၣ်လီၢ်အသရၣ်န့ၣ်တဝဲ. အသူၣ်အသးနၤဧၢ အဖံးအညၣ်အစုအခီၣ်နီၤ တကၠိၢ်တဝဲဒၣ်. ဒ်သိးဃိသၣ်ဃံတကၠိၢ်နီၤ ဘီသိၣ်အ့ၣ်ဖှီၣ်ဝဲညါတလဲၤဒီတဂၤန့ၣ် ထဲကူတဘ့ၣ်န့ၣ်နၤဧၢ ပကတဲဘၣ်နီၤ ကဲကနဲတၢ်သုးတၢ်သုးလီၤတဝဲ. ပဲာ်ထီၣ်လီၤသးဖဲတၢ်ကပၤန့ၣ် နကွၢ်မးတဘူၣ်ဘၣ်နၤ. တဘျီန့ၣ်ဒီး ကွၢ်ကၠိဒၣ်လၢအယံၤန့ၣ်နီၤ ဘီသိၣ်ဟဲတဒုတဝဲ. ဘီသိၣ် ဘီသိၣ် ပှၤပြံဒုဝဲနၤဧၢ ကလုၢ်တသီၣ်ဘၣ်စ့တဝဲ. အါထီၣ်ထးခိၣ်တအံၣ်ဘၣ် ကျးဝဲနၤတမီၤနခိၣ်သၣ်ခံတိၤတုၤတဝဲ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ် တၢ်ဘၢၣ်စဲးအိၣ်တစဲးဝဲက့ၤ စံၣ်လီၤတဝဲ. စံၣ်နာ်က့သ့ၣ်န့ၣ် ဘီသိၣ်န့ၣ်န့ၣ် တလူၤဝဲသ့ၣ်လၢၤဘၣ်နီၤ. ဘီသိၣ်န့ၣ် ခီလီၤဝဲပှၢ်ပူၤန့ၣ် ကညီၤထီၣ်ဝဲတထံၣ်လီၤန့ၣ် ဘီသိၣ်န့ၣ်လီၤမၢ်ဝဲလီၤတဝဲ. ပှၤတဘျီန့ၣ် က့ၤလီၤတုၤဖဲတဝီသးပှၢ်အံၤလီၤန့ၣ် တဲကျၢၤဘၣ်ဝဲတဝီသးပှၢ်န့ၣ်နီၤ တၢ်လၢဖးကွီတဂၤဒုးသံလံ ကဲထီၣ်သးဒ်လဲၣ်ဒုးတဲတဘၣ်ဘၣ်. အဘ့ၣ်အညၣ်အစုအခီၣ် ဃိသၣ်ဃံတကၠိၢ်မတၤကကၠိၢ်နၤဧၢ, သံလီၤပှီၤယူၤထဲကူညါလၢာ်လံနီၤ. တုၤလၢတဝီသးပှၢ်န့ၣ်နီၤ သ့ၣ်ညါက့ၤဝဲဖဲတဘျီဃီလီၤန့ၣ် တၢ်တနံၤဃီဃီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်နၤဧၢ, ဒီးတဝီခိၣ်တဝီနၢ်နီၤ ကဲန့ၣ်လဲၤထီၣ်ဝဲဒၣ်လၢ ပကတဲမးနၤ ဖုပကတဲမးနီၤ ဖါတယီသ့ၣ်တဝီန့ၣ်တဝဲ လဲၤထီၣ်တဲကျၢၤလိာ်သးမူနီၢ်နီၢ်လီၤဒီး ဘၣ်တဲတိၢ်သးတဝီသးပှၢ်လီၤန့ၣ် ကိးထံၣ်လိာ်သးဒီးဖုအံသၣ်န့ၣ်, ဖုအံသၣ်န့ၣ် စ့ပၠးအီၤတၢ်ဂ့ၢ်တၢ်ကျိၤတီဘၣ်တတီၤနီၤ တဆီဘၣ်တဆီတလၢကတၢၢ်ကတၢၢ်လီၤန့ၣ် ခဲန့ၣ်ဘျီဒီးတဝီသးပှၢ်န့ၣ် တပာ်ဒ့ၣ်ပာ်ကမၣ်ဝဲနီၤ တဝီခိၣ်ထီၣ်ဖျၢၣ်န့ၣ်ဘၣ် တပာ်ဒ့ၣ်ပာ်ကမၣ်ဖုအံသၣ်အီၤမးနီၤ, တၢ်လၢဖးကွီတဂၤပှၤသ့ၣ်ညါဝဲအဂ့ၢ်အကျိၤလီၤတဝဲ. ခဲန့ၣ်ဘျီန့ၣ်နီၤ ပှၤထၢထီၣ်န့ၢ်က့ၤဝဲနၤ ဖးကွီတဂၤန့ၣ် အဘ့ၣ်အညၣ်နီၤ ပှၤလူၤထၢဖှိၣ်ဝးဖှိၣ်ဘၣ်န့ၣ် ပှၤဒွဲၣ်လၢာ်က့ၤဝဲလီၤနီၤ. တုၤလၢပှၤဒွဲၣ်လၢာ်ဝဲဖဲတဘျီန့ၣ်နၤ မ့ၢ်ဘၣ်တဲလၢဖုန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်ဝံၤတနံၤမုၢ်လီၤက့ၤ စးထီၣ်ဖဲန့ၣ်ဘျီန့ၣ်နီၤ တၢ်လၢဖုအံသၣ်န့ၣ်နၤ တၢ်တနံၤန့ၣ်နီၤ ထံၣ်က့ၤလိာ်သးဒီးဖါတယီတဝဲ ကိးထံၣ်လိာ်သးဖါတယီလီၤနၤ, ခဲန့ၣ်အီၣ်ဝဲအမိၢ်ကျိန့ၣ် ခုၣ်လံလိဒီးယ့ၢ်လီၤ ကနၣ်ဒီးယၤခီ ယၤခီ ယၤခီနၤ, ကဲ ကဲ ကဲဖုလံ, တၢ်ဆၢကတီၢ်ဘၣ်လံ ကဘၣ်တၢၣ်ပီၣ်တၢၣ်ပီနၤလီၤ ဖုလံ, အပှၤဖုသ့ဝဲသု နဟ့ၣ်ယၤတၢ်သ့တၢ်ဘၣ်ဒီးဖု ဆိကမိၣ်ဒီးကဟ့ၣ်နၤတၢ်သ့တၢ်ဘၣ်တကဲးနမွဲပှဲၤဖုလံ, ဒီးနမိၢ်ဒီးဒ့မုၣ်ဘီ, သးမိၢ်ဒီးသးဒ့မုၣ်လၢဟံၣ်ဖလၢ်န့ၣ်ဧါဖု, ခူၣ်အီၣ်တယီဝဲဒီးဝဲ အီ မ့ၢ်ထီၣ်က့ၤ, ဟဲမိၢ်ကိးကါဘၣ်လၢတထံၣ်ဘၣ်ဒီးဖုလံ, ကဲ နလီၤကိးကွၢ်ဒ့မုၣ်ဒီးနမိၢ်ဒံးတဝဲ, တဘျီန့ၣ်နၤ ခဲန့ၣ်နီၤ, ဖါတယီဝဲလၢလီၤကိးဝဲဒၣ်ဒ့မုၣ်ဒီးအမိၢ်လီၤန့ၣ် ဟဲက့ၤဆ့ၣ်နီၤဝဲလၢ ဖုအံသၣ်မဲာ်ညါန့ၣ်ဃဲဃဲ ကဲဖု ဒီးတၢ်ဖံးတၢ်မၤအိၣ်မံၤဧါဒီးဖုနၤအံၤ, ဆိကမိၣ်သးဒုး ထံၣ်နီၣ်ပာ်တၢ်လီၢ်တက့ၢ်ဖိဝဲ ဖုလံၤမုၣ်နီၤ မ့ၢ်သူၣ်အီၣ်ဖျးအီၣ် တၢ်တံၢ်တၢ်ဘိနီၤ ဘၣ်ဃးလၢဟုဘ့ၣ်ဟုသးဒုးနီၤ, တၢ်လီၢ်ဒီးဒုးပှၤ ဖုထံၣ်နီၣ်ပာ်န့ၣ်နၤ ဟီၣ်ခိၣ်လီၢ်ဂ့ၤမးနၤဧၢ ဖုလံၤမုၣ်, သနာ်က့ နသူၣ်အီၣ်သူၣ်မၤဖဲအဘူးကဲလံနီၤ, မၤမ့ၢ်ကဲဒီးမၤ မၤမ့ၢ်တကဲနဘၣ်နီတမံၤဘၣ်, ထံၣ်နီၣ်ပာ်တၢ်လီၢ်တက့ၢ်န့ၣ် ပကလဲၤထီၣ်ဒၣ်ဒီးသးလံၤခွါခံဂၤလီၤ, သနာ်က့လဲၤဒီး တဝီအံၤနီၤ လဲၤဟဲက့ၤဒုးဘၣ်တနံၤမုၢ်လီၤက့ၤ န့ၢ်ဒၣ်လၢကလံၤစိးတက့ၢ်န့ၣ် ဖုလံၤမုၣ်, ဖုလဲၤစၢ်ကွၢ်အိၣ်တနံၤတၢ်လီၢ်တက့ၢ်န့ၣ် ဖးမုာ်ညါနၤ ဘူးဒီးထံဘူးဒီးနိက့ၤ ဟီၣ်ခိၣ်ညၣ်ဒီးဂ့ၤဒီးက့ၤ, ဘၣ်ဒီးဒုးတၢ်လီၢ်တက့ၢ်ဒီး ပှၤမ့ၢ်ထံၣ်တဂၤဒုး ပှၤကလဲၤဖဲးဃုာ်တၢ်ဟီနၤ ပှၢ်ဖုပကတဲမးနီၤ အံသၣ်တဲထီၣ်ဒ်န့ၣ်လီၤန့ၣ် ဘၣ်ဝဲဒီးပကတဲမးနီၤ ဖါတယီအမိၢ်လီၤ မိၢ်နၢ်လီၤမးနီၤ, တဲလိာ်သးဘၣ်နၢ်ဘၣ်နၢ်နၤ မ့ၢ်ဘၣ်တဲလၢအဖုန့ၣ်နီၤ အိၣ်ဘှံးဝဲနၤဧၢ, တသီဘၣ်တသီ တသီဘၣ်တသီနီၤ တလါဘၣ်တလါတဲဝဲ, ဘူးထီၣ်ဘူးလီၤလၢပှၤဖဲဃုဖဲသံၣ်လီၤန့ၣ် တဲဝဲနီၤ. ဖါတယီၤဒီး ဖုဝဲကတဲဘၣ်အံသၣ်န့ၣ် တဲထီၣ်သးဘၣ်နၢ်ဘၣ်နၢ်န့ၣ် လဲၤထီၣ်ကွၢ်ဝဲတၢ်လီၢ်တက့ၢ်န့ၣ်လီၤ တဲဝဲ. တဘျီန့ၣ်နၤ ဖျီလီၤ တဲဝဲဖျီ ဖျီ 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 ဖျီနၤ ပှၤဒ်သိးဖုပကတဲမးနီၤ အံသၣ်တဲဝဲန့ၣ် မုၢ်ဒီးတထူၣ်ဝၣ်ဘၣ်တဲဝဲ. အါ ပှၤဖု ဖဲလဲၣ်နတၢ်လီၢ်န့ၣ်နၤ သးကွၢ်လီၤဂာ်တၢ်လီၢ်တက့ၢ်န့ၣ်ဖု. ခဲန့ၣ်နီၤ ဖုအံသၣ်န့ၣ် ကွၢ်လီၤဖဲတၢ်ကပၤလိၤန့ၣ် အီၣ်ပှၤကဲဃဲၤဒီးက့ၤ အံၤတနံၤညါဒီး ပကလဲၤသူၣ်ထီၣ်ပာ်စၢၤဒဲ, သူၣ်ထီၣ်ဒဲမ့ၢ်ဝံၤဘျီန့ၣ် ပကမံအိၣ်ဘှံးအိၣ်သါဖဲန့ၣ်နီတသီဘိခဲမုၢ်ဆ့ၣ်န့ၣ် အီၣ်မ့ၤအီထံမတၤဝံၤဘျီဒီး ပကစးထီၣ်ဖဲဃုာ်လီၤ ဖုလံ. အၢယၤအၢယၤဖု တၢ်လီၢ်တတီၤဒုး ပှၤမ့ၢ်ထံၣ်ဒုးပှၤဟံးဝဲသု. တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်နၤ ဒီဖုလံၤခါန့ၣ်နီၤ ခဲန့ၣ်လဲၤတုၤလီၤတၢ်နံၤနီၤ အီၣ်မ့ၤအီထံမတၤဝံၤ တ့ထီၣ်ဝဲဒဲလီၤ တဲဝဲ. သူၣ်ထီၣ်ဝဲဒဲသ့ၣ်မတၤဝံၤလၢနီၤ အိၣ်ဘှံးအိၣ်သါလူၤစၢ်ကွၢ်ထီၣ်ဖဲတဖျၢၣ်နၤ. ကဲ ဖုလံၤ နကွၢ်နမဲာ်ညါလိၤလိၤန့ၣ် အိၣ်ဒီးမတၤလဲၣ်နၤ. ကွၢ်ဝဲအမဲာ်ညါလိၤလိၤန့ၣ် နကနဲတဒၢနၤဧၢ တဲဝဲ. ကနဲတဒၢန့ၣ်နၤဧၢ ဘၣ်လၢပကတဲမးနီၤ အကၠီဒုးတဘၣ်ဝၣ်ဒံးဘၣ်နၤဧၢ တဲဝဲ. ပှၢ်တဒၢပှၢ်သံနၤ ဘၣ်ဒီးလူၤအ့ၣ်ဝဲနၤဒီဒၢဒုး နဒ့ဝဲသု. အံၤနီၤ ဖုကလဲၤဖီၣ်ကွၢ်ကွၢ်ဖုလံ နလဲၤဖီၣ်ဘူးအါဒီး အါပှၢ် ကနဲဒီးဖီၣ်ဒီးမၤဘိးဘူၣ်ဝဲလဲၣ်ဖု. ဖုကဖီၣ်ပၠးနီၤ ကွၢ်မဲာ်ထံ ဖုပကတဲမးနီၤ အဝဲဒၣ်အံသၣ်န့ၣ် တဲဝဲဒၣ် ဒ့ၣ်ဒိးလီၤစုသၢထံၣ်တဲဝဲ. လဲၤဝဲလိၤလိၤဖဲကနဲန့ၣ်နီၤ ဘူးထီၣ် ဘူးထီၣ် ဘူးထီၣ်တဲဝဲ. ဖီၣ်ကွၢ်ဝဲန့ၣ်တဲဝဲ ပှၢ်ကနဲတဒၢန့ၣ်တဲဝဲဒၣ် မ့ၢ်ဘၣ်တဲနီၤ တၢ်တအံၣ်အီၤနီတဘ့ၣ်ဘၣ်. လဲၤဖုလဲၤဖုသူဝဲဒၣ်ဝၢ်ဝဲ ဒ့ၣ်ဒိးဝဲဒီးမဲာ်သၣ်ကနဲဒီဒၢနၤကသ့ၣ်တဘၣ်နီတမံၤဘၣ်တဲဝဲ. ဝံၤတဘျီန့ၣ်နၤဧၢ ဖါတယီန့ၣ် ဖုမၤဆၢဖုနၤ အၢ ဖုဧၢ တၢ်အံၤဒီး တအ့ၣ်နၤလဲၣ်ဖု လီၤတူၢ်လီၤဆီရၤလီၤ. အဝဲနကမၤလိတၢ်သ့တၢ်ဘၣ်လၢဖုအိၣ်မ့ၢ်ယၤ ဖုကမၤလိနၤ. တၢ်လၢနသူၣ်မဲဂ့ၤသးမဲဝါ နအိၣ်မဲယိမဲဘျၢန့ၣ် တၢ်ဖိတၢ်လံၤန့ၣ်အဲၣ်နၤလီၤဖုလံၤ. ကဲ အဝဲမၤတဘၣ်ဘၣ် လူၤစၢ်ကွၢ်တၢ်တဖျၢၣ်ဖိဒီး မ့ၢ်ဘၣ်တဲန့ၣ်နီၤ မုၢ်တလါဒီးကဘၣ်ထီၣ်က့ၤဖုလံၤ. လူၤစၢ်ကွၢ်နီၤ တဘိဘိတယံာ်ယံာ်နီၤ တၢ်ဖိတၢ်လံၤခီလီၢ်တအိၣ်လီၤတဲဝဲ. တဘျီန့ၣ်မ့ၢ်ဘၣ်တဲလၢအဖုန့ၣ်နၤ ဘူးထီၣ်လၢမုၢ်လီၤယၢၤဘီဘီလီၤန့ၣ်နီၤ ဟဲက့ၤအိၣ်ဘှံးသးဝဲလၢဒဲပူၤန့ၣ်ဃဲနၤ. ကဲ တနၤညါအံၤနီၤ သးပျဲၢ်အိၣ်တဂၤဖုလံၤ ပျံၤအီၤတဂ့ၤအီၤ. သနာ်က့န့ၣ်နၤ ကဲလၢသးအိၣ်မးနီၤ ဘၣ်သ့ၣ်တနၤညါအံၤ ကဟဲကဲန့ၢ်ပ ပကတဲမၤတီၢ်မးနီၤ. သနာ်က့တနၤညါပကမံမုာ်မုာ်လီၤ. ဘီသိၣ်ယိယိအိၣ်တဒု တဟါညါအံၤ ယနၢဘၣ်ပကၠိမးနီၤ. ဒီးနၤဒီးနအိၣ်တဂၤလီၤဒီးဖု နလဲၤန့ၢ်ဒီးနပျဲၢ်နီၤဖဲလဲၣ်. နထံၣ်ဘၣ်လီၤဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ်နီၤ ဒီးလီၤဘှံးလီၤတီၤနၤဒီဒီနံၤနီၤ ဒီဖုလံၤဂၤန့ၣ် မံအိၣ်ဘှံးအိၣ်သါဝဲလီၤတဲဝဲ. ပှၤဘူးလီၤလၢဖီဖီမုၢ်နၤဧၢတဲဝဲ. ပှၤတဘျီတၢ်ခီလီၢ်သီၣ်တခါနီၤ ဖုပကတဲမးအံသၣ်န့ၣ်နီၢ်သးလီၤတဲဝဲ. ကွၢ်စုတၢ်ဘျးဘျးဘျးတၢ်ကပၤလိၤနီၤ ပှၤမၤလၢဖါတယီန့ၣ်နီၤ မံတန့ၢ်ဘၣ်တဲဝဲ. တဲဝဲဒၣ်လၢပကတဲမးနီၤ ဖုအံသၣ်န့ၣ် ဖုအံသၣ်တဲအီၤလၢအပျဲၢ်ကဲအိၣ်တကိးတဂၤန့ၣ် ပှၤတဘျီန့ၣ်ဝဲကွၢ်လီၤတၢ်ဖဲဃီထံးခိၣ်န့ၣ်ဃဲ ဒဲဃီထံးခိၣ်န့ၣ်တဲဝဲ. ပှၤတၢ်ခီလီၢ်န့ၣ်ဟဲသီၣ်လံ ဘူးထီၣ် ဘူးထီၣ် ဘူးထီၣ်နၤဧၢတဲဝဲ. ကွၢ်ဒ်န့ၣ် မဲာ်သၣ်အိၣ်မးလါကရံနီၤ လါဂီၤတဲဝဲ. ဘီသိၣ်တဒုန့ၣ်တဲဝဲ တပြံဘၣ်နၤ ဟဲဝဲဘူးထီၣ်ဘူးထီၣ်နၤ. ဝ့ၢ်ဖါတယီန့ၣ်နၤဧၢ ပှၤပာ်ဆူၣ်သးလဲၤလိာ်လီၤယ့လီၤ. အဝဲဒုးဘၣ်ဒီးဖုအံသၣ်သကိးဒုး ဘၣ်မ့ၢ်ဘီသိၣ်ဒုးလီၤတံၢ်လံနၤဧၢ. တဘျီန့ၣ်နၤ သုးဘူးသးလၢဖုအံသၣ်န့ၣ်ဃဲနီၤ ဖုအံသၣ်ဒုးပာ်သးသိးမံကမၣ်သးနီၢ်သူၣ်နီၢ်သးဝါတဲဝဲ. ကသါကြီကြီကြီနီၤယ့လီၤနၤ. တဘျီန့ၣ်နီၤ ဖုအံသၣ်န့ၣ်နၤဧၢ ဖဲတယုၢ်စီၤမံနီၤ တသီၣ်သဲဘၣ်ဆၢကတီၢ်န့ၣ် ဘီသိၣ်န့ၣ်ဟဲဖဲဒဲဖဲလာ်န့ၣ် ဒ်သိးလူၤစၢ်တရံးဝဲနီၤ ဟံၣ်ဖဲလာ်မ့ၢ်ခံဝီအသၢဝီနၤဧၢ တဘျီန့ၣ်နီၤ ဝၤပျီန့ၣ်လီၢ်လီၤန့ၣ် ဝံၤလီၤဝဲဃဲတဲဝဲ. ပှၤကသါသီၣ်တဒိၣ်လီၤယ့ဘၣ်တဲဝဲ. ပှၤမၤသးတမ့ၢ်ဒီးထံဒီးဆးနၢ်ဒုး နၤဂ့ၤယၤဂ့ၤဒုး ဘၣ်တဲနၤ ဘီသိၣ်မံလံဖဲလာ်ဒုးမံဘူၣ်လဲၣ်. ပှၤဖါတယီတဂၤန့ၣ် နကၠီထံသးလံ သးတနီၤမးထိထိထိနၤဧၢ. မ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤဧါ, မ့ၢ်သးဖုအံသၣ်ဘီသိၣ်ဧါဒုးတဲတဘၣ်ဘၣ်နၤ. တဘျီန့ၣ်နီၤ ဖဲအဝဲဆိကမိၣ်ဒၣ်ဒၣ် သးတနီၤနီၤ ပှဲၤဒီးတၢ်ကိၢ်တၢ်ဂီၤဆၢကတီၢ်န့ၣ် ဖုအံသၣ်န့ၣ်မၤထီၣ်ဝဲ ဝ့ၢ် ဖါတယီန့ၣ် ဖုမၤဆၢဖုဒီးယ့လီၤနၤ. ဟၢ ဟၢ မ်ကီး ဘီသိၣ်ဟဲတဒုဖု, အဝဲန့ၣ်ဖုတဲတ့ၢ်နၤလၢမ့ၢ်ယါ, အကဲဒၣ်မ့ၢ်နၤဖုသကိးဖုပျဲၢ်လီၤ. အံၤတကၠိၢ်ဝဲန့ၣ် ဘီသိၣ်ယိယိခဲဒု, ဘီသိၣ်ယိယိဒုန့ၣ် အိၣ်ဖဲတၢ်လီၢ်တီၤအံၤ မ့ၢ်ဘီသိၣ်လၢဒူတဒုဒီးယ့ၢ်လီၤ. လ့ၣ်လိၤလ့ၣ်ထီၣ်ဘၣ်ကျဲဖဲအံၤ, ပှၤဒူဖိတဝီလ့ၣ်လိၤလ့ၣ်ထီၣ်နီၤ အ့ၣ်ဃုာ်ပှၤဒူဖိတဝီလၢပျီလီၤ. ဟဲမၤဃုာ်တၢ်လီၢ်တက့ၢ်မ့ၢ်ဒီးယ့ၢ်, ဘီသိၣ်ဒ်နာ်က့သ့ၣ်န့ၣ် ဒ်သိးပကနီၣ်စံၣ်လၢတၢ်လီၢ်အယံၤဒီးမ့ၢ်ဒီးယ့ၢ်, ဒ်သိးလၢခံသူၣ်အီၣ်ဖျးအီၣ်တၢ်နီၣ်တၢ်သူတၢ်သၣ်, ဒ်သိးမ့ၢ်ဘၣ်ခါလီၤန့ၣ် နမိၢ်ဒီးဒ့မုၣ်ဒီးကဲထီၣ်လ့ၣ်လိၤယ့ၢ်မ့ၢ်ယါ, အဝဲန့ၣ် ပကနီၣ်စံၣ်ယိဘီသိၣ်ဒုအံၤ ဖုလံၤ. ပှၤတဘျီန့ၣ်နီၤ ဖါတံၢ်ယီၤန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ, အပှၤမ့ၢ်ဒီးယ့ၢ်ဖုဧၢ သးပျံၤတၢ်ဒိၣ်မး, ပျံၤတၢ်တဂ့ၤ နပိာ်ဖုခံန့ၣ်, နကမၤလိတၢ်သ့တၢ်ဘၣ် နပျံၤတၢ်ယၤအံၤ တၢ်သ့တၢ်ဘၣ်အိၣ်နၤတမုာ်ဘၣ်ဖုလံၤဧၢ, အမ့ၢ်ဒီးယ့ၢ်ဖုဧၢ, တဖျဲၣ်ဖိလီၤ, ပှၤဟဲကညီၤသီၣ်ရူၤရူၤတဝဲ, ပှၤဘီသိၣ်န့ၣ် ဘီသိၣ်ဖးတအံၤတဒုပှၢ်တဘံၣ်နီၤက့လီၤတဝဲ နံၤနနၤဟူဝဲဖုလံၤန့ၣ် ဘီသိၣ်န့ၣ် မ့ၢ်ဒၣ်ဘီသိၣ်မုၢ်ဆ့ၣ်မုၢ်ဂီၤလီၤ. မဲာ်ချံတကပီၤဝဲအံၤန့ၣ်ကွၢ်ကွၢ်, ပှၢ်တဘျီန့ၣ်နၤဧၢ, ဟဲကညီၤရူၤရူၤရူၤနီၤ ဘူးထီၣ် ဘူးထီၣ်ဘူးထီၣ်နၤလၢဒဲ, ပကတဲမးနီၤ သူၣ်ထီၣ်ဝဲဒဲဆၢခိၣ်တီၤန့ၣ်တဝဲ, ပှၢ်တဘျီလံဖလးဒုန့ၣ် ဂဲၤထၢၣ်ဒီးယ့ၢ်လီၤ. ပှၢ်လံဖလးဒုန့ၣ် ဂဲၤထၢၣ်တရူးထီၣ်သးလံနၤဧၢ, နထံၣ်ဧါန့ၣ်ဖုလံၤ အိၣ်ခိးကနၣ်နီၤ, ဝဲခံဒုဒုဘၣ်ဒီး ထဲသိးအဒီးတဲတဘၣ်ဒီးယ့ၢ်ဘၣ်နၤ, မ့ၢ်ကဆံးန့ၢ်ဖုတၢ်ဒုတဲတဘၣ်ဒီးယ့ၢ်ဘၣ်နၤ. ပှၢ်တဘျီန့ၣ် အိၣ်ခိးတဖျဲၣ်အိၣ်ဒီးယ့ၢ်လီၤ. ဘီသိၣ်ပကတဲမးနီၤ မုၢ်ဆ့ၣ်မုၢ်ဂီၤဒုန့ၣ် ဟဲဝဲတတုၤတဘၣ်န့ၣ်, ပှၢ်နၢ်ဟူလံ ဘီသိၣ်ခံဒုအ့ၣ်လိာ်သးကလုၢ်တဝဲ ပှၢ်နၤအ့ၣ်ယၤအ့ၣ်နၤဧၢ, ဖုအံသၣ်တၢ်ဒုန့ၣ် အ့ၣ်အ့ၣ်နၤ ဘီသိၣ်မုၢ်ဆ့ၣ်မုၢ်ဂီၤန့ၣ် အ့ၣ်အ့ၣ်လီၤတဝဲ. ပှၢ်နၤအ့ၣ်ယၤအ့ၣ်တဖျဲၣ်ဖိနၤဧၢ, ပှၢ်မၤသးဒ်သိးဖုပကတဲမးနီၤ အံသၣ်န့ၣ်ဃါကၠိထါနၤ, ဖးကွီၤ, အ့ၣ်သံအီၤတဂ့ၤအီၤ, အ့ၣ်ပျံၤအီၤ အ့ၣ်ဖုးအီၤ, သုတၢ်လီၢ်တၢ်ကျဲဒီးအံၤတအိၣ်လၢၤတဂ့ၤအဂီၢ်လီၤ ဖးကွီၤနၤ. ပှၢ်ဖးကွီၤဒုးလၢနၢ်ဟူထီၣ်ဝဲနီၤ ဖုအံသၣ်တဲဒၣ်ဒ်န့ၣ်လီၤန့ၣ်နၤ ဂံၢ်ဆူၣ်ထီၣ်ဒီးက့ၤတဝဲ, ပှၢ်တဖိအ့ၣ်တၢ်အံၤက့ၤဝဲဘီသိၣ်မုၢ်ဆ့ၣ်မုၢ်ဂီၤဒုန့ၣ်, အ့ၣ်ကၠိထံဒၣ်ဧၢ, အ့ၣ်ဆ့ဆိထံဒီးသ့ၣ်ထံဒီးဝၣ်နၤဧၢ, ပှၢ်ဒီးအ့ၣ်ဒီးကွၢ်ဒၣ်ဧၢ, ပှၢ်တဘျီန့ၣ် ဘီသိၣ်မုၢ်ဆ့ၣ်မုၢ်ဂီၤဒုန့ၣ် လီၤမၢ်က့ၤဝဲလီၤတဝဲ. ကံဒၣ်မ့ၢ်ဧါနၤဧၢ, မ့မ့ၢ်ပှၤကညီဒုဘၣ်နီၤ ကလၤဟးလၢာ်ပျီတဝဲ. ပှၢ်တဘျီန့ၣ်နီၤ ဖးကွီၤက့ၤလံနီၤ, ကဲဖးကွီၤ, နမၤနၢၤလၢနီၤ အိၣ်ဘှံးအိၣ်သါက့ၤ. တဘျီန့ၣ် ဘီသိၣ်ပကတဲမးနီၤ ဖုအံသၣ်ဘီသိၣ်န့ၣ်တဝဲ, ဟးက့ၤဝံလီၤက့ၤဖဲအလီၢ်န့ၣ် မံသပ့ၤဘၣ်သးလီၤတဝဲ. ပှၢ်မ့မ့ၢ်လၢဖးတယီၤဒု ထံၣ်ဘၣ်တၢ်ဒ်န့ၣ်လီၤန့ၣ် မံတဘူၣ်ဘၣ်နၤ, ပျံၤတၢ်ဖုးတၢ်ဒီးက့ၤနၤ ဖိသၣ်နီၤ တၢ်လဲၤခီဖျိယါတအိၣ်နီတဘျီဘၣ်နၤ. ဖုအံသၣ်န့ၣ်သ့ၣ်ညါဝဲလံ ဖိသၣ်ဝဲသးမ့ၢ်တမၤမံဘၣ်ဒီး မုၢ်ဆ့ၣ်ထီၣ်နီၣ်သးဒီး မ့ၢ်လၢမၤတပ့ၢ်ဘၣ်နၤ. ဖုအံသၣ်မၤထီၣ်ဝဲတၢ်သ့တၢ်ဘၣ်တဖျၢၣ်ဖိဒီးက့ၤနီၤ, ဖုလဲၤလီၤဝဲဒၣ်ဖးတယီၤခိၣ်န့ၣ် ကဲဖုလံ မံက့ၤအီၤ. တဘျီန့ၣ်နၤ သ့သ့ဘၣ်ဘၣ်ဒီးယ့ၢ်တဝဲ, ဖးတယီၤတဂၤနီၤ တၢ်မံတၢ်ဂဲၤမ့ၢ်အိၣ်ဖဲလဲၣ်ဒုတဲတဘၣ်ဝဲတဝဲ. တဘျီန့ၣ်နၤ မဲာ်သၣ်န့ၣ်ဘၣ်နီၤ ကဆီဒီဒီဒုနီၤ, တဘျီန့ၣ်နၤဧၢ သးလဲၤတယၢတယၢတယၢတဝဲ. ဘၣ်ဃးလၢဖးတယီၤတဂၤနီၤ မံကမၣ်သးဖဲန့ၣ်တဘျီဃီလီၤတဝဲ. တုၤလၢမုၢ်ဆ့ၣ်ဝီလီၤ တနီၣ်သူၣ်နီၣ်သးလီၤဘၣ်တဝဲ. နၢ်ဟူလၢပကတဲမးနီၤ ဖုအံသၣ်န့ၣ်နီၤ ဖဲးဃုာ်ဃဲဃဲဃဲနီၤ ဖဲးဝဲသ့ၣ်ဖိဝၣ်ဖိနီၤ တၢ်ကပၤလိၤအခိၣ်ညၣ်ဂ့ၤမးတဝဲ. အုၣ်မတၤဒုသီၣ်ဖြးဖြးလဲၣ်, နီၣ်သးလီၤန့ၣ် ဒီးဖျီၣ်ဖု, ကျံဒီၣ်ဃဲ ကျံဒီၣ်ဃဲ ဝၣ်လီၤဖုလံ ဝၣ်လီၤ တဖျဲဝဲဒီးကဖီတ့အီၤလီၤတဝဲ. ဖုဒၣ်မုၢ်ဘူၣ်ထူၣ်လံမုၢ်, အဃိသတးန့ၣ်ယၤ ဖုတကိးနၤဝဲ ဖုဘၣ်ယိၣ်လၢတၢ်မံဘၣ်တဘျဲဝဲဒ်န့ၣ်လီၤဖုလံ, ကျံဒီၣ်နဃဲန့ၣ်ဖုလီၤဟီနၤဧၢ. ပှၢ်တဘျီလဲၤလီၤဝဲနီၤ တ့ထီၣ်ဒီးထံမိၢ်တြိၤဖိဖဲန့ၣ်နၤ သီသီတဆူဒီးယ့ၢ်, ကျံအံၣ်ထီၣ်ဃဲလီၤန့ၣ်, တချုးစံၣ်လီၤဟံၣ်ပူၤဒီးခါန့ၣ် ကွၢ်လၢဟံၣ်ဖဲလၢ်န့ၣ်တဝဲ, ထံၣ်ဝဲဒၣ်ဘီသိၣ်န့ၣ်အလီၢ်လီၤတဝဲ, ဝံၣ်, အလီၢ်န့ၣ်မးတလီၤဆီလီၤဝဲကူၣ်ဟီၣ်ခိၣ်ဝဲနၤဧၢ. တဘျီန့ၣ်နီၤ လူၤကွၢ်လၢယၢ်ခီ, ယၢ်ခီ ယၢ်ခီနၤ, တၢ်လီၤတူၢ်လီၤဆီတအိၣ်နီတမံၤလီၤန့ၣ် ဝၣ်လီၤကျီဝဲဃုာ်လီၤတဝဲ. တသီဘၣ်တသီ, တသီဘၣ်တသီနီၤ, မ့ၢ်ဘၣ်တဲလၢအဖုန့ၣ်နၤ ကျီဝဲဃုာ်န့ၣ် ဝံၤဝဲန့ၣ်လီၤ. လူၤဃ့လံ, တဘျီန့ၣ်နီၤ ဖဲလူၤဃ့အဆၢကတီၢ်န့ၣ် ခဲမုၢ်ဆ့ၣ်ဒုး ပာ်လီၤသးက့ၤဟးတဝီပူၤလီၤတဝဲ. ပာ်လီၤသးက့ၤလီၤဟးလၢတဝီပူၤဆၢကတီၢ်န့ၣ်နီၤ ပှၤတၢ်တနံၤန့ၣ်နၤ မၤသးဒ်သိးပကတဲမးနီၤ အီၣ်မ့ၤအီထံဝံၤလီၤလီၤဘှံးဒီးယ့ၢ်နၤဧၢ, တၢ်လၢပကတဲမးနီၤ ဖုအံသၣ်န့ၣ်ကသ့ၣ်မးဒီးလီၤဘှံးဒီးယ့ၢ်. တဘျီန့ၣ်ဒီး ဖုအံသၣ်န့ၣ်တီၢ်ဒီးမံလီၤယ့ၢ်လီၤ. ဖါတံၢ်ယီလၢကသ့ၣ်တီၢ်ဒီးမံလီၤယ့ၢ်လီၤဒီး ဘီသိၣ်ဒ်န့ၣ်တဟဲလၢၤဘၣ်တဲဝဲ. တဘျီန့ၣ်ဒီး နၢ်ဟူထီၣ်ဝဲလၢ အဘၢၣ်စၢၤဖးညါတဲဝဲ. နၢ်ဟူထီၣ်ဝဲဒ်သိး ပကတဲမးနၤနီၤ တၢ်ကအံၣ်ဒ်သိးပှီၤတဃာ်န့ၣ်တဲဝဲ. ကအံၣ်မးအံၤ အံၤ အံၤ ဝ့ၢ်တဘျီန့ၣ်နၤဧၢ ဖါတံၢ်ယီန့ၣ်နၤ နၢ်ကုမၤသးလၢခိထံထံ လၢမံကမၣ်သးဘျုးထံနၤဧၢ, ပှၤဒိးထံဒိးဆါဝဲအနၢ်မူနီၢ်န့ၣ်, ဧၢဖု, ဧၢဖု, အပှၤဖု, မတၤဒုကိးလဲၣ်ဖုဧၢ, မံမုာ်လံဒီးဖုလံ, အပှၤတမ့ၢ်ဝဲနၤဖု, နဂဲၤထၢၣ်ဝဲနဘျးဖိဖုဧၢ, တၢ်ကိးဂၤနၢ်ဟူဝဲနီတဘျီဘၣ်, ကျီဃုာ်ဝံၤလံအိၣ်တ့ၢ်အလိဃ့လီၤဒီး တၢ်ကလုၢ်ဂၤနၢ်ဟူဝဲနီတဘျီဘၣ်ဖု ပှၤတဘျီန့ၣ်နၤဧၢ ကိးကဒံကိးကဒါနၤ ဖုပကတဲမးနီၤ အံသၣ်န့ၣ်နီၢ်သးလီၤယံလီၤတဲဝဲ. အလါနၤဖုလံ, နၤတဂၤမတၤဒုကိးမတၤဒုကးလဲၣ်နၤ အပှၤနကဲထၢၣ်တဘျးဖိဖုတဲဝဲ. ဖုအံသၣ်နီၢ်သးကယီကယီနၤဝံၤ ဖုအံသၣ်ဆဲးထီၣ်ခိၣ်လံနၤဧၢ, ပှၤတဃာ်မ့ၢ်ဖုလံ အ့ၣ်ဒီးပှၤတဃာ်ဒ်ဒီး တနၢ်ဟူဝဲနီတဘျီဒီး ဟဲကိးလၢကစၢၢ်ကပၤလိၤနၤဧၢ. ဖုအံသၣ်န့ၣ်ဒိးဝဲနၢ်ကယီကယီလီၤန့ၣ်နၤဧၢ, ပှၤမၤသးဘၢၣ်စၢၤအိၣ်တစဲးဖိလီၤက့ၤ. အီ တၢ်လီၢ်ဒီးပှၤတဃာ်အိၣ်ဒုမုၢ်, နၢဘၣ်ပကၠိဧါ ဒီးတဲတဘၣ်ဘၣ်နၤ, တၢ်သ့ၣ်တဖၣ်အံၤနၤ ထူကစၢ်က့ကစၢ်မ့တမ့ၢ်ဘၣ်န့ၣ်, မ့ၢ်ဒၣ်ပကတဲမးနီၤ ပှၤတဃာ်လၢပှၤသံဆူၣ်သံကၠီၤ ပှၤဃုအကၠိၣ်တဘၣ်ဘၣ်ဖုလံ တၢ်သ့ၣ်တဖၣ်အံၤ, မ့ၢ်ဒၣ်ပှၤတဃာ်တကလုာ်ဒီးယ့ၢ်လီၤမးနီၤ. ဝ့ၢ်ဒၣ်လီၤပျံၤရၣ်သုဖု, တၢ်သ့ၣ်တဖၣ်အံၤနၤဧၢ မၤဘၣ်လီၤဖုလံ, တၢ်ခဲလၢာ်ခဲဆ့န့ၣ် အိၣ်ဒၣ်ဒီးအဆိအဆိလီၤ. ဒီးဖုလံၤခံဂၤနီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ် စဲးမံက့ၤဝဲလီၤ. တုၤလၢမုၢ်ဆ့ၣ်ဝီလီၤနီၤ က့ၤလီၤဝဲဒၣ်လၢတဝီပူၤန့ၣ်တဲဝဲ, က့ၤလီၤဝဲဒၣ်လၢတဝီပူၤအဆၢကတီၢ်န့ၣ်ဒီး ပှၤတဝီသးပှၢ်ဒီး ပှၤဒူဖိတဝီလွံၢ်ဂၤယဲၢ်ဂၤတဲဝဲ လူၤကိးဝဲဒၣ်ဘၣ်ဃးလၢပကတဲမးနီၤ ဖုအံသၣ်ဒီးပကတဲမးနၤ, ပကတဲမးနီၤဖါတံၢ်ယီဒီး, ဖုအံသၣ်, သုမၤဃုာ်တၢ်လီၢ်တၢ်ကျဲဖဲလဲၣ်နၤ, ဖုဧၢ လီၤဂာ်တဝီသးပှၢ်ကလုၢ်လဲၣ်ဖု, အ့ မ့ၢ်ယက့ၤလီၤချ့ထီၣ်စဲးဘိဖုလံတဲဝဲ, က့ၤလီၤဝဲဆီဆီဆီနီၤ ဘူးထီၣ် ဘူးထီၣ် ဘူးထီၣ်လီၤန့ၣ်နီၤ, က့ၤဃဲၤဒီးယ့ၢ် တဝီသးပှၢ်ဒီးပှၤဒူဖိလွံၢ်ဂၤယဲၢ်ဂၤနၤဧၢ, ဒီးဖျီၣ်ဖါတံၢ်တဝီသးပှၢ်, ဒ့မုၣ်ဒီးနမိၢ်လီၤမၢ်လံ လီၤမၢ်ဒ်လဲၣ်ဒုးတဲတဘၣ်ဝဲနၤ, ခွံတလၢ်တဝီသးပှၢ် တဲလီၤလ့ယၤဝဲဒီး, တဲလီၤလ့နၤတမ့ၢ်ဘၣ်. ပှၢ်တဘျီန့ၣ်နၤ ဖုအံသၣ်ကဒါယၢ်ခီယၢ်ခီနၤ အပှၤတဝီသးပှၢ်ကလီၤတံၢ်ယၤဒီး လီၤတံၢ်လီၤတံၢ်, သနာ်က့န့ၣ်နၤဧၢ, လၢမုၢ်ဝါထီၣ်ပံလ့လ့န့ၣ်လံနၤဧၢ, တၢ်သီၣ်ကျီကျီကျးကျးဘၣ်ယၤ မ့ၢ်မတၤလဲၣ်တဲတဘၣ်ဝဲဒီး ပှၤဒူဖိတဝီဟံၣ်ဘူးဃီဘူးဝဲနၢ်ဟူဝဲ, မၤသးမုၢ်နၤတၢ်ခံးလီၤဒီး ပှၤဆိကမိၣ်လၢ နဒ့မုၣ်ဒီးပကတဲမးနၤ နမိၢ်န့ၣ်ဟးဖှံ, သနာ်က့န့ၣ် တုၤလၢမုၢ်ဆ့ၣ်ဝီလီၤဒီး ပှၤတပာ်သူၣ်ပာ်သးဒီးယ့ၢ်ဝဲ, ပှၤကွၢ်ကၠိဃီလၢအဟံၣ်န့ၣ်နၤ, အ့ဟ့ တၢ်ဒီဖိမိၢ်ခံဂၤဒီးတထံၣ်လၢၤလဲၣ်နံၤညါအံၤ, ဘၣ်ကိးဂီၤဂီၤဒီးဂဲၤထၢၣ်ဖီတၢ်ဂီၤမး, ပှၤတဘျီန့ၣ်နီၤ ဖါတယီန့ၣ်ဒီး မိၢ်လီၤမၢ်ဒ့မုၣ်လီၤမၢ်လီၤ ကအံးလီၤလီၤတဝဲ ကအံးလီၤဖဲကစၢၢ်ကပၤလိၤန့ၣ် ဖုအံသၣ်န့ၣ်တဲအီၤ ဟ့ ဖုလံၤဧၢ မၤယီယီ မၤယီယီ ဖုလံၤမၤယီယီနၤ, ပှၤက့ၤလီၤ ကအံးမးဖဲကစၢၢ်ကပၤလိၤန့ၣ် ကျိကျါ ကျိကျါ ကျိကျါနၤဧၢတဝဲ, ဖုအံသၣ်နာ်က့သ့ၣ်နၤဧၢ အဲၣ်ဘၣ်အလံၤနီၤ ဖါတယီဖးဒိၣ်ညါ, ဒီးညိလီၤဖဲတၢ်ကပၤလိၤန့ၣ် သူၣ်ကံၢ်သးပှၢ်နာ်က့သ့ၣ်ဒီး ဃဲၤတဘ့ၣ်ဖုလီၤညိလီၤယ့ၢ်လီၤ အီၣ်ယၤမီၤကျူခွံလံလူနၤဧၢ, က့ၤလီၤ ကအံးဒီးက့ ကအံးဒီးက့နၤဧၢ, က့ၤလီၤက့တုၤဝဲလၢ ပကတဲမးနီၤ ဖါတယီဟံၣ်ဘျီန့ၣ် ကွၢ်ဃီၤဝဲအဃီန့ၣ်နၤဧၢ, အိၣ်လၢပကတဲမးနီၤ ဟးဂီၤပှၤတကပၤ, ဃီန့ၣ် ဃီန့ၣ်အိၣ်နွံသွါ တၢ်ဟးဂီၤတသွါတဝဲ, ဃီသ့ၣ်တဖၣ်လီၤဂာ်ဒ်သိးတၢ်ဘီၣ်နီၤ ဒ်သိးဟးဂီၤမးတဝဲ, ပှၤက့ၤထီၣ်ကိးဟံၣ်ပူၤန့ၣ် ထံၣ်အဒ့မုၣ်လၢၤဘၣ် ထံၣ်အမိၢ်လီၤန့ၣ် ဖါတယီန့ၣ် ဆ့ၣ်နီၤဟီၣ်ဟ့သးဝဲဖဲန့ၣ်လီၤတဝဲ ဖါတယီန့ၣ် ဆ့ၣ်နီၤဟီၣ်ဟ့သးဆၢကတီၢ်န့ၣ်ဒီး ပှၤဘၣ်ဃးလၢဖုအံသၣ်န့ၣ် ကွၢ်ဃီတဘိ, လူၤကွၢ်ဝဲယၢ်ခီယၢ်ခီန့ၣ် ပှၤခီၣ်လိၣ်တမ့ၢ်အိၣ်အါထဲတၢ်ဒီးယ့ၢ်ဘၣ်တဝဲ, ဖုအံသၣ်န့ၣ် ဘံၣ်လီၤမဲာ်ကယီ ကယီ ကယီ ကယီလီၤန့ၣ်ဒီး အဝဲအံၤဒုး ကဘၣ်မ့ၢ်ဖးကွီဒီးအပှၤသ့ၣ်တဖၣ်န့ၣ်လီၤ. ဖးကွီဒီးအပှၤသ့ၣ်တဖၣ်န့ၣ် န့ၢ်သရၣ်လီၤဆီတဂၤဂၤ ဒီးတဲတဘၣ်လီၤက့ဘၣ်နၤ, ပှၤနီၢ်ကီၢ်န့ၣ် ဖုအံသၣ်န့ၣ် အိၣ်လၢသးပူၤလီၤမးနီၤ, သနာ်က့တဲဖျဲးအီၣ်ဘၣ်ဝဲဒ်န့ၣ်လီၤန့ၣ်, ဝ့ၢ်ဖါတယီနၢ်ဟူနၤဧၢ, ဖါတယီက့ၤတၢ်မၤရီနၤ ဖု, ဒီးန့ၢ်အတရကီးလီၤတူၢ်လီၤဆီဒ်လဲၣ်ဖုဧၢ, အိၣ်ခိး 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 ယတဝီသးပှၢ်တဘျီဖိဖုလံ, ပှၤတဘျီန့ၣ် မၤဘၣ်လီၤဃီလီၤန့ၣ် လဲၤထီၣ်ဆ့ၣ်နီၤအိၣ်ဘူးသးဝဲလၢပကတဲမးနီၤ, ဖါတယီဟံၣ်ပူၤန့ၣ် ဃဲ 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 တဲဝဲ, တဖျဲၣ်ဖိဒီးတဝီသးပှၢ်ဒီးပှၤဒူတဝီန့ၣ်, ပှၢ်မၤသးကရီတၢ်ကံၣ်ဒ်န့ၣ်လီၤနၤဧၢ, စုမ့ၣ်ပိာ်ခီၣ်မ့ၣ်ပိာ်လီၤယံၤတဝဲ လဲၤထီၣ်ဆ့ၣ်နီၤအိၣ်ဘှံးအိၣ်သါဝဲဒၣ်ဖဲဖါတယီၤဟံၣ်နၤဧၢ, ပှၤနၢ်ဟူထီၣ်ဒ်န့ၣ်လီၤန့ၣ် တၢ်တဝီမၤသးဒိၣ်ထီၣ်ကယီယဲၢ် ဒီဒူၣ်ဒီထၢနၤဧၢတဝဲ. ပှၢ်ဒူဖိတဝီဝဲန့ၣ်ဒီး တုၤလၢနၢ်ဟူထီၣ်ဝဲနၤဧၢ, ဖါတယီၤဒီးဒ့မုၣ်ဒီးမိၢ်လီၤမၢ်လီၤန့ၣ်နီၤ, ကရၢကရိသးလံ. တဲထီၣ်တဝီသးပှၢ်လီၤ, ကဲတဝီသးပှၢ်ဧၢ, ပှၤတဝီပူၤကွံာ်လၢညါကၢ်တအိၣ်နီတဘျီဘၣ်, အဝဲဒုးကဘၣ်ကတဲာ်ကတီၤသးလီၤနၤဧၢ. အၢယၤအၢယၤ ခိးကနၣ်ဝဲ ဖုဘၣ်ဃးလၢအံသၣ်ကတဲဝဲဒ်လဲၣ်. ဖုအံသၣ်န့ၣ်တဲဝဲကဲ အဝဲအံၤနီၤ, တၢ်ခီၣ်ထံးခီၣ်ဘိ တၢ်လၢအမၤသးဒ်လၢတဝီဆၢလၢ်ဖျၢၣ်န့ၣ် လဲၤလီၤကၢ်န့ၣ်ကျၢၤလီၤမးနီၤ, သနာ်က့ဒီး တဝီသးပှၢ်န့ၣ် ဘၣ်သ့ၣ်ဒီးကပျံၤကဖုးဘၣ်ဝဲသ့ၣ်အဒီးတဲတဘၣ်ဘၣ်. ဘၣ်သ့ၣ်သ့ၣ်န့ၣ် ကန့ၢ်ဝဲသရၣ်တဂၤ, သရၣ်တဂၤမ့ၢ်တပၣ်ဘၣ်န့ၣ် ဘၣ်သ့ၣ်သ့ၣ်တကဟဲထီၣ်ဝဲယၤဒုး ညီကၣ်က့ၤတသ့ဘၣ်. အဝဲကဘၣ်လူၤက့ၤလီၤ. မ့မ့ၢ်ဒ်န့ၣ်ဒုး ဘၣ်လဲၤဂၤလီၤသုဖု. အဝဲဒီးမၤတဘၣ်ထီၣ်က့ဘၣ်. အီၣ်မ့ၤအီထံမတၤဘျီဒီး ပကစဲးလူၤက့ၤနမိၢ်နဒ့မုၣ်လီၤ. ဘၣ်သ့ၣ်သ့ၣ်န့ၣ် ကပာ်ကီၤသူၣ်ဝဲလၢလ့ကိပူၤဖုလံၤဧၢ. ဘၣ်သ့ၣ်သ့ၣ်န့ၣ်မးနီၤ, အဝဲနၤ ကဃ့အီၣ်လီၤနၤ မ့မ့ၢ်ဘၣ်န့ၣ်နီၤ ကဒုးတ့ဒုးဖျီသးနဒ့မုၣ်အဒီးတဲတဘၣ်လီၤက့ဘၣ်. သရၣ်န့ၣ်ဘၣ်သ့ၣ်အညၣ်ကပှၤန့ၣ် ဖးကွီတစဲးဖိဒံး. ကဲကဲ မ့မ့ၢ်ဒ်န့ၣ် မၤတဘၣ်ဘၣ်နီၤ, ဒ်သိးသးလံၤခွါတဂၤသူၣ်ဆူၣ်သးဂဲၤအဂီၢ်န့ၣ် တဝီသးပှၢ်ကတဲာ်ကတီၤဒီးနဖိနလံၤန့ၣ် ပှၢ်တဘျီန့ၣ်နီၤ တဝီသးပှၢ်န့ၣ်နၤ ပှံၤထီၣ်ဝဲနီၤ တဝီတလးခီနီၤ ပှၤမၤတပျုာ်တပြီၤတၢ်ဒ်န့ၣ် ဒိၣ်ဒိၣ်ဒီးယလီၤဝဲ. ကတဲာ်ကတီၤသးအိၣ်ဂၤ 10 ဘျဲၣ်ဘျဲၣ်လီၤက့, ပှၢ်ဒီးဃဲဒီးကွၢ်ဒီးတီၢ်ပျုၢ်လီၤယလီၤတဝဲ. တဘျီန့ၣ်မ့ၢ်ဘၣ်တဲလၢဖုန့ၣ်နီၤ အီၣ်မ့ၤအီထံမတၤဝံၤလီၤန့ၣ်, တဲလိာ်သးဘၣ်နၢ်ဘၣ်နၢ်နီၤ လီၤဝဲဒၣ်လၢတဝီလးခီဖျၢၣ်တဝဲ. တဘျီန့ၣ်နီၤ ဖျီလီၤ တဲဝဲ ဖျီ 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 ဖျီနၤ, ပှၢ်မၤသးမုၢ်ဃ့ၢ်လီၤဖဲ ပကတဲမးနီၤ ထိၣ်ဘျ့ၣ်ဘျီၣ်ဝဲဒုး ယူၤဒုး မၤသးတလီၤမၢ်ဒံးမးနၤဧၢတဝဲ. တဟုဖဲတဝီကတီၢ်ထံးဒီးယလီၤနီၤ, လဲၤဘျီဃီလၢတဝီသးပှၢ်ဟံၣ်န့ၣ် တဝီသးပှၢ်ဟံၣ်တဖျၢၣ်န့ၣ်တဝဲ. ပှၤကညီကတ့ပာ်ဒီးယလီၤ နၢ်ဟူဒီးဖိသၣ်ဟီၣ်ဒီးပှၤဟီၣ်ဒီးတဝဲ. ဖု ပကတဲမးနီၤ အံသၣ်န့ၣ် တၢ်ဖံးတၢ်မၤအါဒီးယလီၤနၤဧၢ. တဘျီလဲၤသံကွၢ်သံဒိးဝဲနီၤ, ခဲန့ၣ်ပှၤကွၢ်လီၤဒံး, ပှၤမံနီၤလၢပကတဲမးနီၤ သၣ်လၣ်ပူၤတဂၤန့ၣ် ဘၣ်တၢ်ကျီသံအီၤတဝဲ. မ့ၢ်ဝဲမတၤတဂၤလဲၣ်န့ၣ် မ့ၢ်ဝဲတဝီသးပှၢ်တဲဝဲ, ဃိတဲနၢ်တဲနၤဧၢ တၢ်ကျီကိာ်ဘိလီၤဘျးတက့ၢ်လံဒီး, ဝ့ၢ်ဖုအံသၣ်န့ၣ် ကွၢ်ဃီၤဝဲတဝီသးပှၢ်န့ၣ် ဟ့ၣ်ဒီးကလီၤဃီလီၤတဝီသးပှၢ်, တဝီသးပှၢ်တဂၤအံၤ, တဲဘၣ်ဘၣ်ဖုဧၢ, အံၤ ဘၣ်ဃးလၢဖးကွီဒီးအပှၤသ့ၣ်တဖၣ်အံၤ ဖးကွီတအိၣ်အလီၢ်ခံန့ၣ်, ကိၢ်မၤသံဝဲတဝီသးပှၢ်ဘျၢဘျီလံနၤဧၢဖုဧၢ, အံၤတဘျီညါအံၤဒီးအိၣ်ဒီး ဖါတံၢ်တဂၤဒီး မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ်, တုၤလၢမၤသံဝဲတဝီသးပှၢ်ဝံၤဒီး ဖိဒံဖိသၣ်သ့ၣ်တဖၣ်လီၤမၢ်ဒီးဖါတံၢ်တဂၤန့ၣ်, အဝဲဒီးကဲထီၣ်သးဒ်လဲၣ် ထံၣ်ယၤတဘၣ်လီၤက့ဘၣ်ဖုဧၢ. အဝဲဒုးဘၣ်ဃးလၢဖးကွီအသရၣ်တဂၤဒုးလီၤတံၢ်လံ, လီၤတံၢ်လံ. ကဲစးထီၣ်ဖဲပှၤဒူဖိတဝီသ့ၣ်တဖၣ်ထံၣ်ထွဲခံဂၤယၤဒီး ထံၣ်ဝဲဒၣ်ပကတဲမးနီၤ ပိာ်ထီၣ်ကျဲလၢနတဝီတပၤအီၤဖုဧၢတဲဝဲ ကိးထီၣ်လိာ်သးဒ် ပှၤဒူဖိတဝီဝဲဒၣ်ပျံၤဘၣ်ဝဲက့ၤအဂၤအါဒ်န့ၣ်, အၢယၤအၢယၤ မ့မ့ၢ်ဒ်န့ၣ် ဂ့ၤလံဂ့ၤလံ ဘၣ်ကိၢ်ဘၣ်ဂီၤတဂ့ၤ. တဘျီဒ်နီၤ ဖုအံသၣ်န့ၣ် တဲလိာ်သးဒီး ဖါတယီၤတဝီသးပှၢ်ဘၣ်နၢ်ဘၣ်နၢ်လီၤန့ၣ် ကက့ၤထီၣ်ကွၢ်ကွၢ်နီၤ, ဘူးလီၤလၢပတဝီန့ၣ် တၢ်ဘၢၣ်စၢၤန့ၣ်, ဘၣ်သ့ၣ်သ့ၣ်န့ၣ် တၢ်လီၢ်တီၤန့ၣ်လီၤမးနီၤ, ကဘၣ်ဟးဆှဲးထီၣ်အသးဖဲလီၤ. မ့ၢ်တဝီလၢဒုးဘၣ်သ့ၣ်န့ၣ် အဝဲန့ၣ်ပဃုအကျိၤတဘၣ်အီၤမးနီၤ. တဲလိာ်သးဘၣ်နၢ်ဘၣ်နၢ်နၤ ဖုပကတဲမးနီၤ ဖုအံသၣ်ဒီးတဝီသးပှၢ်ဒီး ဖါတယီၤဒီးပှၤဒူဖိတဝီန့ၣ် က့ၤထီၣ်ကွံာ်လၢအကစၢ်တဝီန့ၣ်လီၤ. အိၣ်ခ့ ဒီပုၢ်ဒီဝဲၢ်နီၤ မၤတဘၣ်ဒီးက့ဝဲ မ့ၢ်ဖုတစဲးဖိဒီးတဲတဘၣ်ဒီးက့ဝဲနီၤ. ဘၣ်ဃးလၢဖုအံသၣ်ဒီးတၢ်သ့တၢ်ဘၣ်နီၣ်ဂံၢ်ခံကိးတကိးအံၤ ကပာ်ပတုာ်ကၠိပှဲၤလီၤ ဒီပုၢ်ဒီဝဲၢ်နီၤ. တနံၤညါလီၤတူၢ်လီၤဆီအိၣ်နီတမံၤဘၣ်. တဲဒၣ်မ့ၢ်လီၤတူၢ်လီၤတဲာ်ဘုးတံၢ်ဘုးတၢ် လဲၤသးမ့ၢ်ဘျ့စီဒီးဃ့ဝံသးစူၤဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.